Hello hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တဟါညါအံၤ တနံၤညါအံၤလၢအမ့ၢ်ဝဲဒၣ် ယအိၣ်န့ၣ်လၢ April 21 သီ 2023 နီၤ, ဟါလီၤခီ 7 နၣ်ရံၣ်တခီ ပကတဲန့ၢ်လိာ်သးထံကီၢ်အတၢ်ကစီၣ် တၢ်ပိာ်ထွဲလၢယတဲညီနုၢ်အီၤသ့ၣ်တဖၣ်န့ၣ်လၢတဟါညါအံၤန့ၣ်လီၤ. ဒီးတၢ်ကစီၣ် original link န့ၣ် ဒ်ညီနုၢ်အသိး အိၣ်ဝဲဒၣ်ဖဲ YouTube တၢ်ဂီၤမူဖီလာ်န့ၣ် သုလဲၤကွၢ်ဝဲဒၣ်သ့ ဒီးပဒုးနဲၣ်လိာ်သးတၢ်ဂီၤမူဒ်ညီနုၢ်အသိးနီၤ. တဲဝဲဒၣ် Ukraine Russia တၢ်ကစီၣ်တၢ်ပိာ်ထွဲ ဒီးတၢ်ကစီၣ်လၢအသီတခါ, ဒီး Korea ဒီး G7 နီၤ အဝဲတၢ်မၤအသးသ့ၣ်တဖၣ်န့ၣ်လီၤ. ဒ်သိးလၢသုထံၣ်ဝဲဒၣ်တၢ်ဂီၤမူပိာ်အသိးအံၤနီၤ, သုကွၢ်ဝဲဒၣ်ခဲအံၤ ယကမၤဒိၣ်ထီၣ်န့ၢ်သုတကဲး, မ့ၢ်ယဘၣ်မၤဒ်လဲၣ်, ယၤယမၤဘၣ် ယသးပ့ၤနီၣ်ဘၣ်မး. တၢ်ကစီၣ်တၢတခါလၢဘၣ်ထွဲဘၣ်ဃးဒီး ဝဲန့ၣ်နီၤ, သုကွၢ်ဝဲဒၣ်ဖဲတၢ်ဂီၤမူအပူၤန့ၣ် သုကထံၣ်ဝဲဒၣ်ပျးဝဲဒၣ် animation တခါလၢ Iran ဒီး အဝဲအမဲရကၤ တၢ်ဂ့ၢ်ကီတစဲးဖိနီၤ. တၢ်ဂီၤမူပူၤဒုးန့ၣ်ပျးဝဲဒၣ်ဒိန့ၣ်ဒီး အကဲဝဲဒၣ်အမဲရကၤကဘီထံလာ် submarine နီၤ, ကဘီထံလာ်လၢယိၤလူတၢ်ဖီလာ်တရၢဒ်န့ၣ် အဝဲလဲၤဆှၣ်တၢ်ဘူးဝဲဒၣ်ဒီး Iran အတၢ်လီၢ်အပီၣ်လဲၣ်မ့ၢ်နီၤ. ဒီးတၢ်လၢကဘီထံလာ်မ့ၢ် တၢ်လၢကဘီထံလာ်န့ၣ် အဝဲလဲၤဒၣ်လၢထံလာ်အဃိန့ၣ် နကွၢ်အီၤတဖျါဘၣ်, နတထံၣ်အီၤဘၣ်, ဘၣ်နာ်က့ ဘၣ်ဆၣ်န့ၣ် တၢ်ဖီၣ်အီၤလၢ radar တၢ်ဖီၣ်အီၤလၢ sensor သ့ၣ်တဖၣ်န့ၣ်မ့ၢ်နီၤ. ဒီးဖဲဖဲန့ၣ် Iran အကဘီနီၤ, အကဘီန့ၣ် သ့ၣ်ညါဝဲဒၣ် ဘၣ်မနုၤအဃိလဲၣ် ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးနီၢ်ကစၢ်တၢ်ဒီသဒၢအ technology ဒၣ်ဝဲလီၤနီၤ, ဟဲလၢထံလာ် ဟဲလၢမူပူၤလီၤနီၤ, အဝဲသ့ၣ်သ့ၣ်ညါခဲလၢာ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ်အမဲရကၤကဘီထံလာ်တဘ့ၣ်န့ၣ် အဝဲလဲၤလူတၢ်ဖီလာ်န့ၣ် လၢထံလာ်န့ၣ် ဘၣ်ဆၣ်သနာ်က့ဒီး အဝဲဒၣ် Iran န့ၣ် သ့ၣ်ညါဝဲနီၤ, ဖဲန့ၣ်န့ၣ် အသုးန့ၣ် အဝဲဟီၣ်ကံၣ်ဝဲ ခီပညီနီၤ, နီၣ်ထီၣ်ဝဲဒၣ် နီၣ်ထီၣ်ဝဲဒၣ်အမဲရကၤကဘီထံလာ်ဘ့ၣ်န့ၣ် အမဲရကၤကဘီထံလာ်ဘ့ၣ်န့ၣ် လီၣ်ဖျါထီၣ်က့ၤသး တချုးလၢအနီၣ်ဘၣ်န့ၣ်နီၤ, အသ့ၣ်ညါဝဲလၢအမဲရကၤကဘီထံလာ်န့ၣ် လဲၤအိၣ်ဝဲဒၣ်လၢ အဝဲအဘူးလၢအတၢ်လီၢ်ထံဖီလာ် ဖဲန့ၣ်နီၤ, မၢဝဲတၢ်ပာ်ဖျါထီၣ်သး, ဒီးဖဲန့ၣ် အဝဲအမဲရကၤကဘီထံလာ်န့ၣ် ပာ်ဖျါထီၣ်က့ၤအသးကယီကယီနီၤ, ခီပညီလီၣ်ဖျါထီၣ်က့ၤသးကယီကယီဒီး ဖျါထီၣ်ဝဲဒၣ်လၢထံဖံးခိၣ်န့ၣ်လီၤ. ဒီးခီပညီအဲၣ်ဒိး prove ဝဲဒၣ်မ့ၢ်နီၤ, အဲၣ်ဒိး prove ဝဲဒၣ်လၢမ့ၢ်ဧါတမ့ၢ်ဧါန့ၣ်နီၤ, ဒီးဖဲန့ၣ် အမဲရကၤကဘီထံလာ်ဖဲန့ၣ် ဟဲထီၣ်လၢတၢ်ဖီခိၣ် ဒီးပာ်ဖျါထီၣ်သးန့ၣ် မ့ၢ်ဝဲဒၣ်သပှၢ်ကတၢၢ်န့ၣ်လီၤ. တဘျီန့ၣ် ဟီၣ်ကံၣ်ဝဲ ဟီၣ်ကံၣ်ဝဲလၢ မၢအတၢ်က့ၤမ့ၢ်နီၤ, ဟးထီၣ်ဝဲလၢအတၢ်လီၢ်တၢ်ကျဲ Iran မ့ၢ်နီၤ, ဟးထီၣ်ဝဲလၢတၢ်လီၢ်တၢ်ကျဲန့ၣ်လီၤ. ဒီးဘၣ်ဆၣ်သနာ်က့န့ၣ်နီၤ, အဝဲဒၣ် ပာ်ဖျါတၢ်ကစီၣ်ပာ်ဖျါအံၤန့ၣ်မ့ၢ် ဘၣ်ဆၣ်သနာ်က့န့ၣ် အမဲရကၤဟီဒ်န့ၣ် တဲဝဲဒၣ်လၢ Iran န့ၣ် အတၢ်ဟးတဲနါစိၤတၢ်လီၤမ့ၢ်နီၤ, တမ့ၢ်တၢ်ကစီၣ်လၢအမ့ၢ်အတီဘၣ်. အဝဲတဲတၢ်ကစီၣ်အံၤန့ၣ် ဘၣ်ဒိစ့ၢ်ကီးဝဲဒၣ်အမဲရကၤနီၤ, လၢအမဲရကၤမံၤဟးဂီၤသၣ်ဟးဂီၤလၢဘၣ်ဟးမၤသးက့န့ၣ်, ဘၣ်ဆၣ်သနာ်က့ဒီးတၢ်ကစီၣ်လၢ Iran တခီပၤ ပာ်ဖျါဝဲဒၣ်သပှၢ်ကတၢၢ်လီၤနီၤ. အဝဲဒၣ်ကဘီထံလာ်ဘ့ၣ်န့ၣ်လဲၤဒ်သိးလၢက spy နီၤ, ကကွၢ်ဟုၣ်ကွၢ်စူၣ်ဝဲဒၣ် Iran တၢ်ဟူးတၢ်ဂဲၤလၢ အတၢ်ခူသူၣ်သ့ၣ်တဖၣ်တမံၤမံၤမ့ၢ်နီၤ, လၢတၢ်ဟူးတၢ်ဂဲၤမုၢ်မဆါတနံၤညါအံၤ, ဘၣ်မနုၤအဃိလဲၣ် Iran န့ၣ် အဝဲဒၣ်မုၢ်မဆါတနံၤညါအံၤန့ၣ် ဘၣ်ဃးလၢ technology တၢ်တ့ထီၣ်ဝဲဒၣ် တၢ်စုတၢ်ကဝဲၤ တၢ်တ့ထီၣ်ဝဲဒၣ်တၢ်အမျိုးမျိုးဖီခိၣ်န့ၣ်နီၤ, အဝဲဂုာ်ကျဲးစၢးဝဲဒၣ်တၢ် အောင်မြင် ဒီးအတၢ်လဲၤထီၣ်လဲၤထီအါမး, ဒီးအါန့ၢ်န့ၣ်န့ၣ် တိာ်ဃာ်ဝဲဒၣ်လၢအကပၢဘၣ်စ့ၢ်ကီးဝဲဒၣ် nuclear န့ၣ်နီၤ, အမဲရကၤတြီနာ်က့န့ၣ် အနီၢ်ကစၢ်ဒၣ်ဝဲဂုာ်ကျဲးစၢးလဲၤလူၤ ဘၣ်ဆၣ်သနာ်က့န့ၣ် အဝဲဒၣ် ခီဖျိသးလၢအဲၣ်ဒိးပၢအဃိန့ၣ် ခဲခဲန့ၣ် အ uranium ဒ်သိးပတဲန့ၣ် အတၢ်ဖိတၢ်လံၤအိၣ်ဝဲဒၣ်လၢ မုၢ်တနံၤန့ၣ် Iran န့ၣ် ကပၢဝဲတၢ်စုတၢ်ကဝဲၤ လၢအမ့ၢ်ဒၣ် nuclear အါန့ၢ်အန့ၣ်န့ၣ် အဝဲ အသကိးန့ၣ်အါထီၣ်, အသကိးန့ၣ်အါထီၣ် Iran န့ၣ် အသကိးအါထီၣ်အဖီခိၣ်န့ၣ် မ့ၢ်ကွၢ်တကပၤလၢ Middle East မ့ၢ်နီၤ, ခဲခဲန့ၣ် အဝဲလၢမုၢ်ထီၣ်ခၢၣ်သးလၢ Middle East တခီပၤန့ၣ် အမဲရကၤန့ၣ် အဝဲကွၢ်ဟုၣ်ကွၢ်စူၣ်ဝဲဒၣ် Iran အခီၣ်ခါ လၢအပူၤကွံာ်န့ၣ် အဝဲလၢအပူၤကွံာ် 7 နံၣ် 8 နံၣ်န့ၣ်နီၤ, ခီဖျိသးလၢ Iran န့ၣ် အပြဿနာအိၣ်သးဒီး Saudi Arabia နီၤ, Saudi Arabia ဘၣ်ဃးလၢအပူၤကွံာ်တၢ်လဲၤမၤသံဘၣ်ဝဲဒၣ် အဝဲဒၣ် Saudi အပှၤတဂၤနီၤ, ဖဲန့ၣ် Iran န့ၣ် ဒီးဖဲန့ၣ် ပြဿနာအိၣ်န့ၣ် 7 နံၣ် 8 နံၣ်ထီၣ်ပူၤညါ, ဘျီဒီးလီၢ်ခံမး အပီၣ်ဘၣ်လီၤက့ၤသး ဖဲမဟါကအုတလါ, ဘၣ်ယၤမဟါကအုတလါလဲၣ်နီၤ, ဖဲအဝဲယတဲတၢ်ကစီၣ်အပူၤကွံာ်န့ၣ် အဝဲပှၤကျဲၤတၢ်န့ၣ် တရူးဒီး Russia နီၤ, တရူးဒီး Russia ကျဲၤန့ၢ်ဝဲဒၣ်ဒ်သိးလၢ Saudi ဒီးအဝဲဒၣ်ခဲခဲန့ၣ် Iran န့ၣ် ဘၣ်လီၤက့ၤသးလံ, နိၣ်ဆဲးလီၤအစုလံ, ဖီဟုလီၤအသးလံနီၤ, ဆီလီၤလီၤသး embassy နီၤ, အဝဲဒၣ်စထးထူၣ်ဒ်သိးလၢ အမီၢ်သီမီၢ်လါဝဲဒၣ်လၢကီၢ်တဘ့ၣ်တဘ့ၣ်လံနီၤ, အဃိန့ၣ် တၢ်ဂ့ၢ်ကီပြဿနာတအိၣ်လၢၤဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲကဲဝဲဒၣ်တၢ်တခါလၢဒုးဆူၣ်ထီၣ်ဝဲဒၣ်အဝဲသ့ၣ်အဂ့ၢ် ဒီးမၤလီၤစၢ်ဝဲဒၣ်အမဲရကၤအဂ့ၢ်, ဒီးနမ့ၢ်ကွၢ်က့ၤဒီးလၢ Middle East တခီပၤန့ၣ် ဒီးဝဲ အဝဲအံၣ်စရ့လးနီၤ, ဒီးမ့ၢ်ဝဲတဲခဲခဲန့ၣ် Middle East ကီၢ်သ့ၣ်တဖၣ်န့ၣ် အါတက့ၢ်အဝဲတကနၣ်ဃုာ်ဝဲဒၣ်အမဲရကၤအါအါလၢၤဘၣ်, ဒီးအဝဲသ့ၣ်အါတက့ၢ်လဲၤမၤဝဲဒၣ်အဃၣ်သးလၢတရူးဒီးလၢ Russia အါတခီပၤနီၤ, ဒီးခဲခဲန့ၣ်မ့ၢ်တဲန့ၣ် ကီၢ်န့ၣ်အိၣ်တ့ၢ်က့ၤဝဲဒၣ် Middle East တဘ့ၣ်လၢအမ့ၢ်ဝဲဒၣ် ကီၢ်မ့ၢ်ဘၣ် အဝဲဒၣ် Middle East လၢအကဲဝဲဒၣ်ကီၢ်လၢအမ့ၢ်ဝဲဒၣ်အံၣ်စရ့လးတဘ့ၣ်န့ၣ် အဝဲ ခီပညီပသ့ၣ်ညါလီၤတၢ်လၢအံၣ်စရ့လးန့ၣ် အဝဲရ့လိာ်သးဒီးအမဲရကၤနီၤ, ပၢၢ်တုၤလၢတ့ထီၣ်သကိးဝဲဒၣ် invest သကိးဝဲဒၣ်တၢ်တ့ထီၣ်ဝဲဒၣ်ကျိဖးဒိၣ်သ့ၣ်မနုၤသ့ၣ်, ဒီးအဝဲကျိဒီသဒၢ air defense သ့ၣ်မနုၤသ့ၣ်နီၤ, Iron Dome သ့ၣ်မနုၤသ့ၣ်န့ၣ် အဝဲမၤသကိးဝဲဒၣ်ပတီၢ်တုၤလၢညါဒီး share န့ၢ်လိာ်သးတၢ်ခူသူၣ် ဒ်သိးလၢကီၢ်တဘ့ၣ်တဘ့ၣ်တၢ်ခူသူၣ်လၢ share သ့ၣ်တဖၣ်န့ၣ်မ့ၢ်နီၤ, အဝဲအပတီၢ်ထဲထဲန့ၣ်ညါဒီး အဝဲ ခဲက့န့ၣ် ဖျါသးလၢအဝဲအံၣ်စရ့လးန့ၣ် ပှၤတပီကနၣ်ဃုာ်အါလၢၤဘၣ်. အဝဲပှၤတကနၣ်ဃုာ်အီၤလၢၤ ပှၤခီမ့ၢ်ပှၤ leave အီၤ alone နီၤ ပှၤပာ်သယုၢ်သညိအီၤလၢ Middle East န့ၣ် အါထီၣ်အါထီၣ် အတကိးလီၤစှၤမး မ့ၢ်ဘၣ်တဲန့ၣ်နီၤ အမူသကိးလၢ သ့ၣ်တဖၣ်န့ၣ်လီၤစှၤနီၤ တၢ်လၢအံၣ်စရ့လးန့ၣ် အဃိသတးဒီး အဝဲအီၤဒီးရ့လိာ်ရ့လိာ်သးလၢအမဲရကၤနီၤ နမ့ၢ်ကွၢ်ခီလၢန့ၣ်တခီပၤဒ်သိးပတဲ Middle East န့ၣ်နီၤ အဝဲဒၣ်ပှၤလၢအဃၣ်ဒူၣ်ချ့အသးလၢအမဲရကၤန့ၣ် အါထီၣ်အါထီၣ်ဒီး က့ၤကွၢ်ဝဲဒၣ်အမဲာ်ဆူ အဝဲဒၣ် Russia ဒီးအဝဲတရူးန့ၣ် အါထီၣ်အါထီၣ်မးနီၤ. ဒီးအဃိသတးလၢတၢ်ဂ့ၢ်ဆိန့ၣ် အဝဲဒၣ်အမဲရကၤန့ၣ် ဘၣ်ကွၢ်ဟုၣ်ကွၢ်စူၣ်ဝဲဒၣ် Middle East ကီၢ်တဘ့ၣ်တဘ့ၣ်လၢ အထီဒါဝဲဒၣ်အီၤမ့ၢ်ဂ့ၤနီၤ ဟူးဂဲၤဝဲဒၣ်ကလဲၣ်ကလဲၣ်န့ၣ် ဘၣ်ကွၢ်စူၣ်ဝဲပ့ၤပ့ၤဒီး ကွၢ်ကွၢ်ကွၢ်ဝဲဒၣ်ဒီး လဲၤပျဲလီၤတၢ်ကဘီထံလာ်တဘ့ၣ် လဲၤလၢထံလာ်လီၤဒီး အဝဲပှၤသ့ၣ်ညါဒီး ပှၤမၢအလီၣ်ဖျါတၢ်သး လီၣ်ဖျါသးပှၤဟီၣ်က့ၤတက့ၢ်က့လီၤနီၤ. ဘၣ်ဆၣ်သနာ်က့ အမဲရကၤဒီးတမၢဝဲဒၣ်မးနီၤ တမ့ၢ်ဘၣ် ဘၣ်ဆၣ်သနာ်က့လၢ Iran ခီပၤတဲဝဲဒၣ်မ့ၢ် မ့ၢ် ဘၣ်ဆၣ်သနာ်က့လၢအမဲရကၤဒီးတူၢ်လိာ်ဝဲဒၣ် ဘၣ်တမ့ၢ်ဘၣ်နီၤ မၤဒ်န့ၣ် ပကဘၣ်ဒိဝဲဒၣ်အမဲရကၤမံၤသၣ်အသူးသ့ၣ်လၤကပီၤန့ၣ်လီၤ. အမဲရကၤတဟးမၤကြီအံၤဘၣ်မးနီၤ အဲၣ်ဒိးတဲဝဲဒၣ်ကဲန့ၣ် ဒီးဖဲဖဲန့ၣ် အါန့ၢ်အန့ၣ်န့ၣ် Iran န့ၣ် တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢ အဝဲ တဲလီၤဝဲဒၣ်စ့ၢ်ကီးလၢအကီၢ်ခိၣ်နီၤ အကီၢ်ခိၣ်န့ၣ် ဖဲန့ၣ် တဲလီၤစ့ၢ်ကီးဝဲဒၣ်လၢပကီၢ်မုၢ်မဆါတနံၤညါအံၤနီၤ အဝဲကယဲၢ်မ့ၢ်လၢအဝဲအမဲရကၤအသုး အမဲရကၤဟဲဆီလီၤအသး လၢအဘူးဝဲဒၣ်ဒီး Iran တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးထီၣ်ကွံာ်ခဲလၢာ် စံၣ်ထီၣ်ကွံာ်ခဲလၢာ် တဘၣ်မၤဘူးပှၤလၢၤတဂ့ၤမးနီၤ ဟးထီၣ်ကွံာ်ခဲလၢာ် စံၣ်ထီၣ်ကွံာ်ခဲလၢာ် တဘၣ်မၤဘူးဟဲထီၣ်ဘူးလၢဝဲဒၣ် Iran လၢၤတဂ့ၤနီၤ အဃိန့ၣ်န့ၣ် အဝဲ ဟီစံၣ်ထီၣ်ဝဲ ဒီးအါန့ၢ်အန့ၣ်တကးဒံးဘၣ်န့ၣ်နီၤ အဝဲ ဆ့ၣ်ဆီၣ်နီၤ ဆ့ၣ်ဆီၣ်ဒီးတဲပျံၤတဲဖုးစ့ၢ်ကီးဝဲဒၣ်လၢ အံၣ်စရ့လးန့ၣ် လၢကလဲၤခးဝဲဒၣ်အံၣ်စရ့လး လၢမုၢ်တနံၤနံၤနီၤ မ့ၢ်ဖဲလဲၣ်တနံၤဖဲလဲၣ်တသီသ့ၣ်ညါဘၣ် နာ်က့န့ၣ် အတဲဝဲဒၣ်တတဲဝဲဒၣ် ဆ့ၣ်ဆီၣ်ဝဲ အမ့ၢ်တဲဝဲနီၢ်ကီၢ်သ့ၣ်ညါဘၣ် တၢ်ကစီၣ်ပာ်ဖျါဝဲဒၣ်လၢ တဲဝဲဒၣ်ဒ်သိးလၢအအိၣ်ဒီးအတၢ်ရဲၣ်တၢ်ကျဲၤတၢ်တိာ်ပာ်လၢကလဲၤခးစ့ၢ်ကီးဝဲဒၣ်အံၣ်စရ့လးန့ၣ်လီၤ. အဃိသတးန့ၣ်နီၤ အဝဲန့ၣ် အံၣ်စရ့လးအီၤဒုဒီး တၢ်လၢအံၣ်စရ့လးအီၤဒီး အနီၢ်ကစၢ်ကီၢ်ဒီး ဒီသဒၢသးကနါကဲနီၤ လၢတၢ်မ့ၢ်တပှၢ်တၢၢ်အီၤဒုဒီး အဝဲဒၣ်အသကိးလၢအမဲရကၤဒုကမၤစၢၤတမံၤမံၤ ဘၣ်ဆၣ်သနာ်က့ဒီး တဲဝဲဒၣ် တဲဝဲဒၣ်တဲဝဲဒၣ်ဒ်န့ၣ်မးနီၤ မ့ၢ်အညီတုၤလဲၣ်တညီတုၤလဲၣ်တသ့ၣ်ညါဘၣ်ဒီးလၢ Middle East ဒ်သိးပတဲန့ၣ် Iran, Russia ဘျီဒု အဝဲတရူးသ့ၣ်တဖၣ်န့ၣ်ဒီး အဝဲခဲ Saudi နီၤ ဒ်သိးပတဲန့ၣ် Saudi Arabia နီၤ အဝဲပူၤကွံာ်န့ၣ် ထုးထီၣ်သိအါမး ခီဖျိသးလၢခဲက့န့ၣ် ကနၣ်ဝဲဒၣ် Russia ကလုာ်တရူးကလုာ်ဖိန့ၣ် မၤလီၤစှၤဝဲဒၣ်သိအဃိန့ၣ် ခဲက့ဟီၣ်ခိၣ်ဒီတဖျၢၣ်ဘၣ်ကွၢ်ဆၢၣ်မဲာ်ဒီး ကါသိကါကဲ diesel သိသ့ၣ်တဖၣ်န့ၣ် ပှ့ၤထီၣ် ဟီၣ်ခိၣ်ဒီတဖျၢၣ်နီၤ ဘၣ်ထွဲဘၣ်ဃးခဲလၢာ်လီၤမးနီၤ တၢ်စံးဝဲအံၤသ့ၣ်တဖၣ်န့ၣ် အဝဲန့ၣ်တခါလၢမ့ၢ်ဟူဘၣ်တၢ်ကစီၣ်နီၤ လၢ Iran ဒီးအဝဲဒၣ်အမဲရကၤ ပြဿနာ တစဲးဖိန့ၣ်လီၤ. ဘျီန့ၣ် ပကလဲၤဝဲဒၣ်ဆူတၢ်ကစီၣ်အဂၤတခါနီၤ ပိာ်ထွဲထီၣ်အခံလၢအဝဲပကလဲၤတဲနီၢ်သး ပိာ်ထွဲထီၣ်အခံလၢအဝဲ Russia အတၢ်ဟူးတၢ်ဂဲၤတစဲးဖိနီၤ တနံၤညါအံၤန့ၣ် အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢပီၣ်လဲၣ်နီၤ ပီၣ်လဲၣ်လၢအကိးဝဲဒၣ် Kursk ဒီး Bryansk နီၤ အဝဲလၢ Russia အကစၢ်ပီၣ်လဲၣ်ဒၣ်ဝဲလီၤနီၤ Russia အကစၢ်ပီၣ်လဲၣ်ဒီးပီၣ်လဲၣ်လၢအဝဲ Kursk ဒီး Bryansk န့ၣ် တဲဝဲဒၣ် Russia အကဘီယူၤတၢၤလီၤမ့ၣ်ပိၢ်ခံဘ့ၣ် လဲၤဆှၣ်တၢ်ခါန့ၣ် တဲဝဲဒၣ်တဘျုးသီလံနီၤ လဲၤဆှၣ်တၢ်ခါန့ၣ် 24 hour လီၤ ဒီးအဝဲ ဟးဆှၣ်တၢ်ဒီးအဝဲကဘီယူၤခံဘ့ၣ်န့ၣ် အတီဝဲဒၣ်ဒီး မ့ၣ်ပိၢ်န့ၣ် တမ့ၢ်မ့ၣ်ပိၢ်ယိယိဘၣ် တီမ့ၣ်ပိၢ်ဒ်သိးလၢ nuclear န့ၣ်စ့ၢ်ကီး ဒီးဟးဆှၣ်တၢ် ဒီးဖဲလၢအဝဲဟးဆှၣ်တၢ်ခံဘ့ၣ်အဖၢမုၢ်န့ၣ်န့ၣ် တဲဝဲဒၣ် ကဘီယူၤအိၣ်တဘ့ၣ်လၢကဘီယူၤဘိလီၤသိလၢ ကဘီယူၤလၢအဘိလီၤသိလၢမူကပိာ်လိၤတခါန့ၣ်မ့ၢ်နီၤ အဝဲပိာ်ခံ special လီၤ အသိမ့ၢ်လီၤစှၤဒီး အသိမ့ၢ်လီၤစှၤဒီးဘိလီၤသိ အသိမ့ၢ်လီၤစှၤဒီးဘိလီၤသိလၢတၢ်ပျီပူၤမ့ၢ်နီၤ လၢတၢ်ပျီဝဲလၢ မူခိၣ်ကပိာ်လိၤန့ၣ်မ့ၢ်နီၤ အဝဲန့ၣ်မၤသးလၢဟးဆှၣ်တၢ်မုၢ်မဆါတနံၤညါအံၤ ဘၣ်မနုၤဃိလဲၣ် ဒီပုၢ်ဝဲၢ်ခဲခဲန့ၣ် Russia န့ၣ် အဝဲအိၣ်ဝဲဒၣ်ဒီးတၢ်ဟူးတၢ်ဂဲၤလၢတဘျုးမံၤညါ လၢတၢ်ကစီၣ်ပာ်ဖျါဝဲဒၣ် အဝဲ အါန့ၢ်အလဲၤခး အါန့ၢ်ဒံးဝဲဒၣ်လၢအလဲၤခးဝဲဒၣ် Ukraine န့ၣ် အတၢ်ဟူးတၢ်ဂဲၤလၢအကတီၤထီၣ်သးလၢတၢ်ဒုးလၢတမ့ၢ်ထဲ Ukraine ဘၣ်န့ၣ် အိၣ်ဝဲဒၣ်တဘျုးခါညါနီၤ တၢ်ကစီၣ်ပာ်ဖျါဝဲဒၣ်တခါတခါဒ်သိးလၢအပူၤကွံာ်ယတဲတၢ်ကစီၣ်မဟါကအုတဘိန့ၣ် အဝဲလၢ EU တခီပၤန့ၣ် ထံၣ်န့ၢ်ဝဲဒၣ်လၢအဝဲလဲၤ spy စ့ၢ်ကီးဝဲဒၣ် အဝဲဒၣ် ကဘီနီၤ ကဘီထံလၢ အဝဲသုးကဘီထံလၢအကိးဝဲဒၣ်လၢကဘီထံတၢ်နါနီၤ အဘ့ၣ် 50 လဲၤဆှၣ်တၢ်ဒ်သိးလၢက attack ဝဲဒၣ် EU အဝဲဒၣ်အမၤဝဲဒၣ် research အသုးတၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ဘၣ်ဆၣ်သနာ်က့တၢ်သ့ၣ်ညါဆိဝဲ အန့ၣ်တခါ ဒီးခဲကဲန့ၣ် ပနၢ်ဟူဘၣ်ဒီးအါထီၣ်ဒီးလၢ ကဘီယူၤတၢၤလီၤမ့ၣ်ပိၢ်ခံဘ့ၣ်လဲၤဆှၣ်တၢ်နီၤ ဘၣ်မနုၤဃိလဲၣ် ဒ်သိးပတဲန့ၣ် စးထီၣ်လၢလါအ့ဖြ့ၣ် 14 သီလံၤလံၤန့ၣ် Putin န့ၣ် အဝဲဟ့ၣ်လီၤတၢ်ကလုၢ်လၢ အပှၤလၢတၢ်လီၢ်တတီၤတတီၤလၢ မူဒါလၢအဘၣ်ဝဲဒၣ်တၢ်လီၢ်တကွဲးဒီးတကွဲးန့ၣ် ခီပညီကဘၣ်ဂုာ်ကျဲးစၢးဟူးဂဲၤနီၤ ကၠီၣ်မဲာ်ကၠီၣ်နါ ဝဲဒၣ် ဆှၣ်တၢ်နီၤ ဆှၣ်တၢ်ဒီးကဘၣ် practice သး ကဘၣ်မၤလိသးန့ၣ်လီၤ. ဒ်သိးလၢ မုၢ်တနံၤလၢတၢ်ဒုးမ့ၢ်အိၣ်ထီၣ်ဒီး အဝဲသ့ၣ်က ready ဝဲဒၣ်ကိးကပၤဒဲးမ့ၢ်နီၤ တမ့ၢ်ထဲကီၢ်ဆၢလၢမုၢ်ထီၣ်ဘၣ် တမ့ၢ်ထဲကီၢ်ဆၢလၢမုၢ်နုာ်ဘၣ်နီၤ ကိးကပၤကိးကပၤကဟဲဖဲလဲၣ်ပာ်လၢစံၣ်လၢထွဲန့ၣ် ဒ်သိးလၢအဝဲကမၤနၢၤတၢ်န့ၣ်လီၤ. အဝဲဘၣ်မနုၤအဃိလဲၣ် အဝဲဒ်သိးပနၢ်ဟူဘၣ်န့ၣ် Russia န့ၣ် စးထီၣ်လၢအဒုးတၢ်ဒီး Ukraine တဆီတဆီန့ၣ် ပှၤမၤစၢၤ တၢ်စုတၢ်ဝဲၤဒိၣ်ဒိၣ်မုၢ်မုၢ်ဒ်သိးလၢအဝဲ Ukraine တအိၣ်ဘၣ် နာ်က့ဒီး နလဲၤထိၣ်သတြီၤဒ်သိး Ukraine တသ့ဘၣ် Ukraine ဒီးအီၤဒီးကွၢ်လၢထံလၢသိ အဃိန့ၣ် ဘၣ်သ့ၣ်သ့ၣ်လၢအီၤဒုး အတလိၣ်ဝဲတၢ်မၤစၢၤထဲယါဝဲ Ukraine ဒီး ပှၤဘၣ်မၤစၢၤ ပှၤမ့ၢ်တမၤစၢၤတသ့ဘၣ်မ့ၢ်နီၤ, ပှၤမ့ၢ်တမၤစၢၤဘၣ်န့ၣ် အဝဲဒါနၢ်ဖးယံာ်လံ. ဒီးလၢတၢ်ဂ့ၢ်ကီန့ၣ် အဝဲဒၣ် Russia န့ၣ် အိၣ်ကတီၤအသးနီၤ, အိၣ်ကတီၤသး ဒီးမၤလိအသးလၢယၢ်ပာ်ယၢ်ပာ်န့ၣ်လီၤ. အဝဲတဲဝဲဒၣ်အပျဲၢ်ထီဘိန့ၣ် နဘၣ်အိၣ် get ready ဒီးနဘၣ်ကၠီၣ်မဲာ်ကၠီၣ်နါန့ၣ်လီၤ. အဝဲန့ၣ်မၤသးတခါလၢပှၤ အဃိန့ၣ် အမဲရကၤဘၣ်ကွၢ်ဟုၣ်ဝဲဒၣ်မ့ၢ်နီၢ်မ့ၢ်နီၤ, အဃိသတးန့ၣ် ကွၢ်ဆူၣ်ဝဲနီၤ, ကွၢ်ဆူၣ်ဝဲဒၣ် Russia တၢ်ဟူးတၢ်ဂဲၤသ့ၣ်တဖၣ်ဒီးလၢ Middle East တၢ်ဟူးတၢ်ဂဲၤ တၢ်ရ့လိာ်သးသ့ၣ်တဖၣ်န့ၣ် အဝဲပာ်ဖျါထီၣ်သးဒ်သိးလၢ sorry အထီဒါအါထီၣ်ဝဲဒၣ် ကီၢ်အမဲရကၤမ့ၢ်နီၤ, ကီၢ်မုၢ်နုာ်သ့ၣ်တဖၣ်န့ၣ်လီၤ. ဒီးဘၣ်မနုၤဃိလဲၣ် အဝဲသ့ၣ်န့ၣ်တဲဝဲဒၣ်ထီဘိလီၤ တရူးမ့ၢ်ဂ့ၤ Russia မ့ၢ်ဂ့ၤန့ၣ် တစဲးဝဲဒၣ်အမဲရကၤနီတဘျီဘၣ်. ဒီးအါန့ၢ်န့ၣ် ခဲခဲအံၤဘၣ်ပၠးလၢအဝဲလဲၤမၤစၢၤဝဲဒၣ် Ukraine လၢအဝဲလီၤကထၢထီၣ်ဒီး ခီဖျိသးလၢအမဲရကၤန့ၣ် အဲၣ်ဒိးဒိၣ်စိလၢဟီၣ်ခိၣ်ဒီတဖျၢၣ်နီၤ, တပာ်န့ၢ်ဝဲဒၣ် ပှၤထံဒိၣ်ကီၢ်လဲၢ်ဒ်သိးလၢပှၤဘီမုၢ်ဒိၣ်လၢအဂၤသ့ၣ်တဖၣ် အတၢ်လီၢ်တၢ်ကျဲကပၢဘၣ်ဝဲ ACC ဘၣ်နီၤ, ခီဖျိမၤလဲၢ်ထီၣ်မၤလဲၢ်ထီၣ်သးဒီး NATO တရၢန့ၣ် အဃိန့ၣ် အဝဲတစဲးဘၣ်မ့ၢ်နီၤ. အဃိန့ၣ်ဒီးယံာ်ထီၣ်ယံာ်ထီၣ်ဒီး ဘၣ်သ့ၣ်သ့ၣ်ကတုၤတၢ်ဒုးသၢဘျီဘျီ ပတသ့ၣ်ညါက့ဘၣ်နီၤ. အဝဲန့ၣ်တခါနၢ်ဟူဘၣ်ဒီး အါန့ၢ်န့ၣ်နီၤ တနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ် အသီတခါလၢမဟါကအုတနံၤန့ၣ်နီၤ, တၢ်ကဲထီၣ်သးလၢ Russia အကီၢ် Russia အကီၢ်လၢအဝဲကီၢ်အိၣ်တလိၣ်လၢအဘူးလိာ်သးဒီးကီၢ်ဆၢဒီး Ukraine နီၤ, ကီၢ်ရ့ၣ်တဘ့ၣ်န့ၣ် အကိးဒီးဝဲမံၤကဲလၢယသးပ့ၤနီၣ်တက့ၢ်, ကီၢ်ရ့ၣ်တဘ့ၣ်န့ၣ် အဝဲအဘူးဝဲဒၣ်ဒီး Ukraine အကီၢ်ဆၢန့ၣ်လီၤ. အကဘီယူၤ Russia အနီၢ်ကစၢ်ကဘီယူၤဒၣ်ဝဲလၢနီၤ ကိးဝဲဒၣ်လၢ Su-27 အဝဲကဘီယူၤတၢၤလီၤမ့ၣ်ပိၢ် အဟးယူၤ ဟးယူၤဘျီဒီးဟးဆှၣ်တၢ်ဘျီဒီး လၢတၢ်တပာ်သးဘၣ်ပူၤန့ၣ် အဝဲတၢၤလီၤဝဲဒၣ်မ့ၣ်ပိၢ်မ့ၢ်နီၤ, အကစၢ်ကဘီယူၤလီၤဒီးအတၢၤလီၤမ့ၣ်ပိၢ်န့ၣ် ဘၣ်ဝဲလၢအကစၢ်ကီၢ်ပူၤလီၤ. ဒီးအဝဲအတၢ်ပူၤခါန့ၣ် လီၤတဲာ်ယီၤဖးလဲၢ်ညါ, ဖးယီၤညါတဲဝဲဒၣ် အတၢ်လီၤတဲာ်ယီၤန့ၣ် ခွံမံၤဧါ ဘၣ်ယၤ ဒီးဖဲန့ၣ်ဒီးဘၣ်ဟးဂီၤဝဲဒၣ်ပှၤသဝီဖိ apartment မ့ၢ်ဂ့ၤ ကါမ့ၢ်ဂ့ၤ ဒီးပှၤဘၣ်ဒိဝဲဒၣ်သၢဂၤ မ့ၢ်သံအီၤဒုးတအိၣ်နီတဂၤဘၣ်န့ၣ် အကစၢ်ထံဖိကီၢ်ဖိဒီးအကစၢ်တၢ်လီၢ်တၢ်ကျဲလီၤ. ဒီးတကတီၢ်ဃီဖဲန့ၣ် အဝဲဒၣ်ပှၤကီၢ်ရ့ၣ်ခိၣ်ဖဲန့ၣ်ဃီဒီးဘၣ်ဟံးထီၣ်ဖီထီၣ်မူဒါဒီးဘၣ်သုးက့ၤဝဲဒၣ်ပှၤထံဖိကီၢ်ဖိအိၣ်တၢ်လီၢ်သ့ၣ်တဖၣ်န့ၣ် တကၠိၢ်တလီၢ်မ့ၢ်နီၤ. အဃိန့ၣ်ဒီးကဘၣ်ရဲၣ်ကျဲၤက့ၤဝဲဒၣ်တၢ် ကဘီယူၤမ့ၣ်ပိၢ်လီၤတဲာ် တမ့ၢ်အဆူၣ်ဆံးဆံးဖိတၢ်လီၢ်အပူၤတမ့ၢ်ဘၣ် တၢ်ပူၤန့ၣ်ဖးလဲၢ်နီၤ. အဃိဒီးနဘၣ်ဒိဘၣ်ထံးဝဲဒၣ်ပှၤဟံၣ်ပှၤဃီဒီးကါဒီးပှၤဘၣ်ဒိဘၣ်ထံးပှၤကညီအဃိသတးဒီး အဝဲန့ၣ် တၢ်မၤအသးလၢအနီၢ်ကစၢ်ဒၣ်ဝဲန့ၣ်လီၤ. အခီၣ်ထံးခါဒီးအဲၣ်ဒိးပာ်ကမၣ်ဝဲဒၣ်လၢမ့ၢ် Ukraine တၢၤဃီမနုၤမတၤလၢခံကတၢၢ်လီၤ ကစံးဝဲဒီးမ့ၢ်လၢအကစၢ်ကဘီယူၤဒီးအကစၢ်တၢၤလီၤ ဆိကမိၣ်လၢ အကစၢ်ကီၢ်ပူၤဒၣ်တဆိကမိၣ်ဝဲဒၣ်လၢအကတၢၤလီၤဝဲဘၣ်မ့ၢ်နီၤ. ယဆိကမိၣ်ဒီးအအဲၣ်ဒိးတၢၤတၢၤဝဲဒၣ်လၢ Ukraine အကီၢ်ပူၤ ဘၣ်ဆၣ်သနာ်က့ အတၢ်တတုၤလၢ Ukraine ကီၢ်တပှၢ်တုၤဘၣ်ဃးဒီးအတၢ်လီၤတဲာ်ဆိလၢအကစၢ်ကီၢ်မ့ၢ်နီၤ. ဘၣ်ဒီးယဆိကမိၣ်ဒီးကမ့ၢ်တၢ်ဒဲးဘးတခါကလီၤနီၤ. အဝဲန့ၣ်တခါလၢတၢ်မၤသးနီၤ ပနၢ်ဟူဘၣ် ဒီးမ့ၢ်ဘၣ်ဃးလၢ Ukraine မဟါကအု ပတဲဝဲဒၣ်မ့ၣ်အူကပီၤထီၣ်ဒီးလီၤတဲာ်လၢကီၢ်ပူၤန့ၣ် တုၤလၢခဲကနံၣ်န့ၣ် တၢ်တသ့ၣ်ညါအဆၢဒံးဘၣ်. ဒီးတၢ်သ့ၣ်ညါအဆၢ တၢ်သ့ၣ်ညါအဆၢဒံးဘၣ်လၢမ့ၢ်မတၤလဲၣ်န့ၣ် တၢ်သ့ၣ်ညါတမံၤလီၤလၢ တမ့ၢ်ဝဲဒၣ် Russia ခးဃီၤတၢ်ဘၣ်, တမ့ၢ် Russia ကျိဖးဒိၣ်ဘၣ်, တမ့ၢ်ဒၣ် Russia တၢၤလီၤမ့ၣ်ပိၢ်ဘၣ်, ဒီးတမ့ၢ်စ့ၢ်ကီးဝဲဒၣ်လၢ NASA အယူၤဒူၣ်အက့ခီလီၤတဲာ်တမ့ၢ်ဘၣ်နီၤ. ဒီးအဝဲဒၣ် ခးမါဝဲဒၣ်လၢကဘၣ်မ့ၢ်ဝဲဒၣ် UFO ဧါ, အဝဲဒၣ် မ့မ့ၢ်ဟီဒုဒီး ဒ်သိးပတဲန့ၣ် ဆၣ်လီၤတဲာ်အမနုၤမတၤလီၤမ့ၢ်နီၤ. အဝဲကဘီယူၤဟဲဖျါထီၣ်ဝဲဒၣ်လၢ အဝဲတစးဃီနီၤဒီး အဝဲဒၣ်မ့ၢ်အီၤလၢကဘီယူၤလီၤနီၤ. အဝဲတၢ်ကဘီယူၤတခါလၢဒ်တဲမ့ၢ်ကတၢၢ်လီၤဝဲဒၣ်မ့ၣ်ပိၢ်ဘၣ်လၢကစၢ်ကီၢ်ဝဲန့ၣ်မ့ၢ်နီၤ. အန့ၣ်တခါ ဘီန့ၣ်န့ၣ် ပကလဲၤဝဲဒၣ်ပိာ်ထွဲထီၣ်အခံလၢ တၢ်ပိာ်ထွဲထီၣ်ခံလၢတၢ်ဒုးတၢ်ယၤလၢ Russia ဒီး Ukraine တၢ်ဒုးန့ၣ်နီၤ အဝဲဒုးဝဲဒၣ်ကိးမုၢ်နံၤ ဒုးဝဲဒၣ်ကိးမုၢ်နံၤလီၤ. ခဲခဲန့ၣ်နီၤ သူဝဲဒၣ်တၢ်စုတၢ်ကဝဲၤန့ၣ် လၢအပတီၢ်ထီထီထီၣ်လၢ Russia တခီဘၣ် ဒ်သိး Ukraine နာ်က့န့ၣ် န့ၢ်ဝဲတၢ်စုတၢ်ကဝဲၤလၢ အဝဲပှၤကီၢ်မုၢ်နုာ်ဆှၢနီၣ်ဂ့ၤထီၣ်ဂ့ၤထီၣ်နီၤဒီး ဖဲမဟါကအုယတဲဝဲဒၣ် အမဲရကၤဆှၢလီၤဝဲဒၣ် Patriot Patriot န့ၣ် တစိၢ်လီၤနီၤ တမ့ၢ်အစိၣ်အါဘၣ် တစိၢ်လီၤ. တစိၢ်နာ်က့န့ၣ် ဝဲဒၣ်တၢ်ဒီသဒၢဝဲ တၢ်လၢ Patriot န့ၣ်မ့ၢ် အမ့ၢ်လဲၤဆီလီၤန့ၢ်ဝဲဒၣ် Ukraine လၢ Ukraine အကီၢ်လၢအခံပူၤလၢမုၢ်နုာ်ဘၣ်ဆၣ်သနာ်က့န့ၣ် အဝဲအဒီသဒၢဝဲဒၣ် Ukraine အကီၢ်န့ၣ်ဒီတဘ့ၣ်လီၤမ့ၢ်နီၤ အဒီသဒၢဒၣ်န့ၣ်ဖးယံာ်ညါတဝဲဒၣ်နီၤ. အဃိသတးန့ၣ်ဒီး အမ့ၢ်ကလဲၤဆီလီၤဝဲဖဲလဲၣ်တီၤသ့ၣ်ညါဘၣ်နာ်က့ အမ့ၢ်ဆီလီၤဒီးဝဲဒၣ်လၢ ကီၢ်မုၢ်နုာ်လၢ Ukraine အခံပူၤမုၢ်နုာ်ဒၣ်တဘူးဒီးတၢ်ဒုးဘၣ်နာ်က့န့ၣ် အဝဲဒၣ်ဒီသဒၢဝဲဒၣ်န့ၣ်ခဲလၢာ်လီၤနီၤ. တဲဝဲဒၣ်ကန့ၣ် ဘၣ်ဆၣ်သနာ်က့န့ၣ်နီၤ တၢ်လၢ Patriot န့ၣ် ဒ်သိးပတဲန့ၣ် အမဲရကၤန့ၣ် Patriot န့ၣ် အဝဲကလိၣ်ဝဲဒၣ်ဒီး battery တၢ်လိၣ်တဘျုးမံၤညါနီၤ ကိးဝဲဒၣ်အမံၤသၣ်သ့ၣ်တဖၣ်န့ၣ် နာ်က့န့ၣ် အဝဲသ့ၣ်ဆှၢသကိးဝဲဒၣ်နီၤ အမဲရကၤဆှၢလီၤ Patriot တစိၢ် ဘၣ်ဒီး Germany န့ၣ် ဆှၢန့ၢ်ဝဲဒၣ် ဒၣ်ခဲ ဟီဝဲဒၣ် battery သ့ၣ်မတၤသ့ၣ်မ့ၢ်နီၤ တၢ်လိၣ်အိၣ်ဝဲဒၣ်ဒီဒိၣ်ထၢန့ၣ်လီၤ. အဝဲန့ၣ်န့ၣ် တခါလၢပနၢ်ဟူဘၣ် ဒီးခဲခဲအံၤန့ၣ် အဝဲ NATO န့ၣ် အဝဲ Ukraine န့ၣ် အဆီၣ်သနံးဝဲဒၣ် NATO နီၤ. တၢ်ဆီၣ်သနံးတၢတထံၣ်န့ၣ် ဘၣ်ဃးဒီးတၢ်ဃ့ဝဲဒၣ်တၢ်စုတၢ်ကဝဲၤလၢအဃၢလၢအပတီၢ်ထီလၢအသီ တၢ်တဟ့ၣ်အီၤဘၣ်. ခံတထံၣ်န့ၣ်နီၤ တၢ်ဆီၣ်သနံးအီၤဘၣ်ဃးလၢ အဝဲ NATO Ukraine အဲၣ်ဒိးကဲထီၣ် NATO member နီၤ. ဘၣ်ဆၣ်သနာ်က့ ပသ့ၣ်ညါလီၤခဲခဲအံၤန့ၣ် တမ့ၢ်လၢတၢ်ဆၢကတီၢ်အဂ့ၤလၢအဂီၢ်လၢ တၢ်ကတူၢ်လိာ်လၢ NATO မ့ၢ်ဂ့ၤ အဝဲကဘၣ်နုာ်လီၤမ့ၢ်ဂ့ၤဘၣ်နီၤ. တမ့ၢ်ကွၢ်တကပၤဟီဒ်န့ၣ် Ukraine ကကဲထီၣ်ဝဲဒၣ် NATO န့ၣ် ခဲခဲန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်လၢဘၣ်တၢ်ဆီၣ်တံၢ်မၤနၢၤအီၤလၢ Russia ဒီးအဝဲခီပညီမ့ၢ်တဲတၢ်ခွဲးတၢ်ယာ်အီထီၣ်သးလဲၢ်ဒီး ကျဲအီထီၣ်သးလၢလဲၢ်လၢအဂီၢ်လၢ အဝဲမ့ၢ်နုာ်လီၤဘၣ်ဝဲန့ၣ် ခီပညီ တၢ်ခွဲးတၢ်ယာ်ဂ့ၤမ့ၢ်နီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ် တၢ်အိၣ်ဖှိၣ်ကီၢ်ဘ့ၣ်ယဲၢ် တၢ်အိၣ်ဖှိၣ်လၢကီၢ် Germany လၢအမဲရကၤ အဝဲအတၢ်သူၣ်ထီၣ်တခါအပူၤနီၤ အဝဲ ကီၢ်ဘ့ၣ်ယဲၢ်ဆံလၢအမ့ၢ်ဝဲဒၣ် ပၣ်ဃုာ်ဒီးအမဲရကၤ Canada ဒီးလၢ EU နီၤ ခီပညီအသိၣ်မှံၤထံကီၢ်ဘၣ်ဃးဒီး NATO သ့ၣ်တဖၣ်န့ၣ် အဝဲ ကီၢ်ဘ့ၣ်ဒဲးတမ့ၢ်ဘၣ်နီၤ ဘၣ်မနုၤအဃိလဲၣ် အဝဲ တမ့ၢ်ဝဲဒၣ် NATO ဘၣ်မ့ၢ်ဂ့ၤ ဒီးလၢ EU တခီပၤမ့ၢ်ဂ့ၤနီၤ လၢမုၢ်နုာ်ကီၢ်ဒိၣ်ကီၢ်ဖိသ့ၣ်တဖၣ်န့ၣ်နီၤ အဘ့ၣ်ယဲၢ်ဆံန့ၣ် အဝဲသ့ၣ်ကအိၣ်ဖှိၣ်ဝဲဒၣ်ဖဲကီၢ် Germany ဒီးကတဲသကိးဝဲဒၣ် တၢ်ဂ့ၢ်ဘၣ်ဃးဒီးတၢ်ကမၤစၢၤဝဲဒၣ် Ukraine လၢအဃ့ဝဲဒၣ်ကဘီယူၤလၢအမ့ၢ်ဝဲဒၣ်အမဲရကၤတၢ် F-16 ဝံၤဒီး ကျိခးတၢ်ယံၤတရၢန့ၣ်မ့ၢ်နီၤ ဒီးတၢ်စုတၢ်ဝဲၤလၢအဃၢလၢအဂၤသ့ၣ်တဖၣ်ဒီဒူၣ်ဒ်သိးပတဲန့ၣ် အဝဲဃ့ဝဲန့ၣ် ပှၤဟ့ၣ်ဒၣ်န့ၣ်လၢအဝဲဒၣ်ဒ်သိးကဘီယူၤန့ၣ် ပှၤလဲၤဆှၢနီၣ်န့ၣ် ပှၤဆှၢနီၣ်လၢ ကဘီယူၤ MiG-29 ခါန့ၣ် ကဲကဘီယူၤလၢ service ကၠိလီၤမ့ၢ်ဧါ ဘၣ်ဒီးကါထဲလံဖးန့ၣ် တုၤဒုတုၤတနီၤလံနီၤ အဝဲဒၣ် တဘျုးမံၤနီၤ အဲကလံး French ဆှၢလီၤဝဲဒၣ်အကါထဲ ဘၣ်ဆၣ်သနာ်က့န့ၣ် တၢ်လၢတဒိးန့ၢ်ဘၣ်န့ၣ် ကဘီယူၤမ့ၢ်ဂ့ၤဒီးကျိဖးဒိၣ်လၢခးတၢ်ယံၤဖးယံၤကံတရၢန့ၣ်မ့ၢ်နီၤ တန့ၢ်ဘၣ်ဝဲဒၣ်ဘၣ်ဃိန့ၣ် ဆီၣ်သနံးဝဲဒၣ် NATO မ့ၢ်နီၤ ဒီးဖဲမဟါကအုတနံၤန့ၣ်လီၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲ Jens Stoltenberg လၢအကဲဝဲဒၣ် NATO ပှၤပၢၤလီၢ်ဆ့ၣ်နီၤနီၤ အဝဲလဲၤလီၤဟးအိၣ်သကိးဝဲဒၣ် Kyiv နီၤ လၢအမ့ၢ်ဝဲဒၣ် Ukraine အဝ့ၢ်ခိၣ်ဒီးထံၣ်လိာ်သးဒီး Zelensky ဖဲဖဲန့ၣ်နီၤ တၢ်ဂီၤမူလၢပျီ ထံၣ်လိာ်သးဒီး Zelensky ဖဲဖဲန့ၣ်ဒီး ထံၣ်ဘၣ်ဝဲဒၣ်လဲၤကွၢ်တၢ်လၢအမဲာ်အနါခဲလၢာ်ဒီး အဝဲမ့ၢ်တၢ်လဲၤ အဝဲအံၤနီၤတၢ်တဂၤအံၤနီၤ ကဲဝဲဒၣ် NATO ပၢၤလီၢ်ဆ့ၣ်နီၤနီၤ Justin Trudeau န့ၣ် အဝဲဒၣ်မ့ၢ်ဝဲဒၣ်ပှၤလၢအတဂၤလၢအလဲၤလီၤဆိ အဆိကတၢၢ်လီၤနီၤ NATO ခိၣ်ပၢၤလီၢ်ဆ့ၣ်နီၤလီၤဒီး ဆိကတၢၢ်လၢအဂီၢ်တဝီ first time မ့ၢ်နီၤ ဒီးလဲၤထံၣ်ဘၣ်တၢ်လၢအမဲာ်အနါခဲလၢာ်ခဲဆ့ဒီး ဘၣ်သ့ၣ်သ့ၣ် ဟဲက့ၤဒီးကဆိကမိၣ်ထီၣ်တၢ်တမံၤမံၤဒီးကိးတၢ်အိၣ်ဖှိၣ်နီၤ ကိးတၢ်အိၣ်ဖှိၣ်ဒီးကီၢ်ဘ့ၣ်ယဲၢ်ဆံန့ၣ် ကတဲသကိးဝဲဒၣ်ဘၣ်ဃးတၢ်မၤစၢၤဝဲဒၣ် Ukraine လၢအဃ့ဝဲဒၣ်တၢ်စုတၢ်ကဝဲၤလၢအဃၢ ဒ်သိးပတဲန့ၣ် ဆှၢပှၤဆှၢဒ်ပှၤဆှၢလံာ်လူနာ်က့လၢအလီၢ်ကီဝဲ အတၢသ့ၣ်တဖၣ်န့ၣ် တန့ၢ်ဘၣ်ဝဲဒံးဘၣ်မ့ၢ်နီၤ ဒ်သိးပတဲကဘီယူၤအမဲရကၤတၢ် ဒီးကျိဖးဒိၣ်ခးတၢ်ယံၤတရၢန့ၣ်မ့ၢ်ဧါ ဒီးအဃိန့ၣ်ခဲန့ၣ် NATO န့ၣ် ကကိးတၢ်အိၣ်ဖှိၣ်ဒီးကဘၣ်တဲသကိးဝဲဒၣ်လီၤ ဆှၢဂ့ၤတဆှၢဂ့ၤ ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် NATO န့ၣ် တဲဝဲထီဘိလီၤလၢ ပကအိၣ်ဒီး Ukraine ပကမၤစၢၤအီၤတနံၤအံၤ ခဲမုၢ်ဆ့ၣ် ဒီးတုၤလၢ Ukraine န့ၣ် ကမၤနၢၤတၢ်မၤနၢၤတစုန့ၣ်လီၤ. ဒီးပှၤသ့ၣ်တဖၣ်န့ၣ် နာ်ဝဲဒၣ်လၢ Ukraine န့ၣ် ကနၢၤတၢ်ဒုးလီၤ. ဒီးဘၣ်ဆၣ်သနာ်က့ဒီး တၢ်ဒုးန့ၣ် တနံၣ်ဒီးခံလါလံနီၤ တနံၣ်ဒီးခံလါလံအဃိသတးန့ၣ်နီၤ အတနၢၤနၢၤ အတစူၢ်နီတဂၤ ဒုးဒီယုၢ်ဒုးဒီပျဲၤဖဲန့ၣ်န့ၣ် အဝဲဒီးမၤစၢၤတရၢန့ၣ် မၤစၢၤလဲၤလိာ်ထဲးတရၢန့ၣ် ထဲးလဲၤလိာ်လီၤနီၤ ဃ့တၢ်ခိတၢ်သွဲးလဲၤလိာ်လီၤ. ဒီးလၢ ဘၣ်ကွၢ်ဆၢၣ်မဲာ်အါမး တၢ်ဒုးတၢ်ယၤတၢ်ဂ့ၢ်ကီပိာ်ထွဲထီၣ်ခံသ့ၣ်တဖၣ် ဒ်သိးပတဲမ့ၢ်နီၤ ပှၤတူၢ်ဖိတဝီဖိဘၣ်တူၢ်ဘၣ်တၢ်လဲၤလိာ်နီၤ တၢ်ပှ့ၤထီၣ် နတၢ်ထီၣ် အဃိသတးန့ၣ်ဒီး နာ်က့န့ၣ် NATO အီၤဒ်န့ၣ် ဒ်ဒၣ်ကအိၣ်ဒီး Ukraine တနံၤအံၤ ခဲမုၢ်ဆ့ၣ် ခဲမဟါကိးနံၤဒဲး တုၤလၢ Ukraine မၤတၢ်မၤနၢၤတစုန့ၣ်လီၤ. ဒီးနာ်ဝဲဒၣ်လၢ Ukraine ကမၤနၢၤတၢ် ဒီးတဲဝဲဒၣ် နာ်ဝဲဒၣ်လၢ Ukraine ကမၤနၢၤတၢ်န့ၣ်မ့ၢ်လံနီၤ. ဒီး Ukraine တဲဝဲဒၣ်လၢ နသုမ့ၢ်အဲၣ်ဒိးလၢယနၢၤတၢ်ဒုးဒီး ယကမၤနၢၤတၢ်ဒီး ယဃ့တၢ်ဒီး သုတဟ့ၣ်ယၤသုမၤယံာ်မၤနီၢ်သးလဲၤလိာ်မ့ၢ်ဧါ. ဒီးဒ်သိးလၢမဟါကပတဲဝဲဒၣ် Germany ဒီး မ့ၢ် Denmark ဒီး Netherlands ကဆှၢန့ၢ်ဝဲဒၣ် အ Leopard 2 ခါန့ၣ်မ့ၢ်နီၤ ကဆှၢဝဲဒၣ်ဒီး ကဆှၢကဒီးလၢ 2024 ဒီး လၢခဲမးနီၤ 2023 ထီၣ်လၢသီလီၤဒီးနီၤ အဃိန့ၣ် ဘၣ်တဘျုးလါဒီး 2024 မးအဃိန့ၣ်ဒီး delay ယ့နီၤ နီၢ်က့ ဒီးမ့ၢ်သးဆှၢဒီးဆှၢဝဲဆိဘၣ်န့ၣ် မ့ၢ်ယၤဆှၢဝဲဆိဆိယဘၣ် တဲဒုးတဲအီၤကၠီညါလီၤပာ်စၢၤဝဲဒီနံၣ်ကဆှၢဂၤလၢခဲမုၢ် ဒ်န့ၣ်အသိးဒီးတၢ်လၢဂၤအဃိန့ၣ် အဝဲဒၣ်တမၤသးမံဝဲဒၣ် Zelensky အသးဘၣ်နီၤ အဃိန့ၣ် ဟ့ၣ်တၢ်လၢသးဃ့န့ၣ်န့ၣ် တၢ်လိၣ်မ့ၢ်နီၤ တၢ်လိၣ်လၢကမၤဝံၤတၢ်ဒုးအဃိန့ၣ် မ့ၢ်သးဟ့ၣ်ဒီးဟ့ၣ်လီၤဃဲးဃဲးနီၤ ပကမၤဝံၤတၢ်ဒုးတၢ်ယၤ မ့ၢ်ယၤ ဒီးတမ့ၢ်ထဲတၢ်စုတၢ်ကဝဲၤလၢ NATO ကဘၣ်မၤစၢၤဘၣ်နီၤ တၢ်ဒုးဝံၤတၢ်လဲၤန့ၣ် ပှၤဘၣ်ကွၢ်ထွဲခံဒံးန့ၣ် ကဘၣ်ဘှီထီၣ်က့ၤအခိအဝ့ၢ် အဝဲဒၣ်နုာ်မတၤဒီးထံဖိကီၢ်ဖိကက့ၤသ့ၣ်တဖၣ်န့ၣ် ဟ့ၣ်လီၤပှီၤလီၤဃီ ပှၤတရၢန့ၣ်န့ၣ် အဃိန့ၣ် ကဘၣ်စးထီၣ်လၢတၢ်အိၣ်မူလၢခီၣ်ထံးလဲၤလဲၤလီၤနီၤ တနီၤနီၤန့ၣ် ဟဲအိၣ်လၢ ဟဲ immigration လၢ Canada America ဒီးကီၢ်လၢဂၤ ဆိကမိၣ်က့ၤမုာ်လၢၤဘၣ်အိၣ်တနီၤယဲၢ် ဒ်သိးပှၤကညီဟဲလီၤဒုး က့ၤတမုာ်လၢၤန့ၣ် က့ၤအိၣ်တၢ်ဒုးလီၤ က့ၤပျီၣ်ယံၤဘၣ်မ့ၢ်နီၤ နာ်က့ Ukraine အကီၢ်တမံၤမ့ၢ်နီၤ အဝဲသ့ၣ်တၢ်ဒုးမ့ၢ်တအိၣ်လၢၤဘၣ်ဒီး အတဒ်သိးပှၤကညီ ပှၤကညီ အကီၢ်ကန့ၢ်ဆံးဆံး မ့ၢ်တသ့ၣ်ညါဘၣ် မ့ၢ်လၢ Ukraine မ့ၢ်န့ၢ်လၢတၢ်ဒုးမ့ၢ်အိၣ်လၢ Russia လီၤဒီးဝံၤလီၤမ့ၢ်နီၤ န့ၣ်တခါလီၤဆီမ့ၢ်နီၤ တဒ်သိးဘၣ် ဒီးလၢတၢ်ကဲန့ၣ်အဃိန့ၣ် အဝဲ NATO န့ၣ်နီၤ တဲဝဲဒၣ်လၢကိးတၢ်အိၣ်ဖှိၣ်ဒီးကတဲသကိးတၢ်ဂ့ၢ်တခါန့ၣ် ဒီးဘၣ်ဃးဒီးတၢ်တူၢ်လိာ်ဝဲဒၣ် Ukraine လၢ NATO member န့ၣ်နီၤ ပဘၣ်သ့ၣ်ညါလၢ Russia န့ၣ် အဝဲလဲၤခးဝဲဒၣ် Ukraine ခဲခဲန့ၣ် ခီဖျိသးလၢအတအဲၣ်ဒိးဝဲဒၣ်လၢ Ukraine န့ၣ် ကဘၣ်နုာ်လီၤဝဲဒၣ် NATO ဘၣ်နီၤ လၢအခီၣ်ထံးခါန့ၣ် EU ဒၣ်လဲာ်မးန့ၣ် Ukraine ကနုာ်လီၤန့ၣ် အတအဲၣ်ဝဲဘၣ် တစဲးဝဲဘၣ် EU member မးန့ၣ် Ukraine နုာ်လီၤန့ၣ် တအဲၣ်ဝဲဘၣ် ဘၣ်ဆၣ်န့ၣ် မၤလဲၤမၤက့ၤ အဝဲဒၣ်ခဲခဲအံၤန့ၣ် တၢ်ဒုးခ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 းလီၤဒီး တၢ်ဒုးအဖၢမုၢ်န့ၣ် Ukraine အဖျါန့ၢ်ဝဲဒၣ်လံနီၤ လၢ တီၣ်ထီၣ်ဝဲဒၣ် EU လံနီၤ မ့ၢ်တၢ်ကတူၢ်လိာ်ဆံးဆံးအီၤဒီး ပှၤတဲဝဲဒၣ်လၢပှၤကမၤသရီန့ၢ်အီၤ လၢ EU အလီၤဆီတစဲးဖိမ့ၢ်နီၤ မ့မ့ၢ်လၢ NATO အီၤဒ်န့ၣ် လိဝးလီၤန့ၢ်နီတစဲးဘၣ် န့ၢ်နီတစဲးဘၣ်နီၤ နမၤတဂ့ၤလီၤ အဝဲဒၣ် Russia တအဲၣ်ဘၣ်လီၤနီၤ ထဲလီၤနဆိကမိၣ်ထီၣ်လၢနကကဲမးလံဘၣ်ဒီး Russia လဲၤခးတပျုာ်နၤတဘၢၣ်ဘၢၣ်လံမ့ၢ်နီၤ ဘၣ်ဆၣ်သနာ်က့န့ၣ် အဝဲန့ၣ်ကကဲထီၣ်ဒီးကကဲထီၣ်လီၤ နကနုာ်လီၤကနုာ်လီၤလီၤ အဃိန့ၣ် မၢဝဲဒၣ် NATO တရၢန့ၣ် တူၢ်လိာ်အီၤ ဘၣ်ဆၣ်သနာ်က့ဒီး ဖဲတၢ်အိၣ်ဖှိၣ်တဘျီလၢ်လၢ် ပှၤတဲသကိးဝဲဒၣ်တၢ်ကတူၢ်လိာ်ဝဲဒၣ် Ukraine လၢ NATO န့ၣ် တမ့ၢ်တၢ်လၢအညီဘၣ် ဒီပုၢ်ဝဲၢ်ဒ်သိးပတဲန့ၣ်နီၤ အဝဲတမ့ၢ်တၢ်လၢအညီဘၣ်ဒီး အဝဲ ကီၢ်တနီၤနီၤဒီးဟ့ၣ်ကူၣ်ဟ့ၣ်ဖးဒီးတဲစ့ၢ်ကီးဝဲဒၣ်လၢ မ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤလၢ အဝဲဒၣ် Ukraine ကကဲ NATO ဘၣ်ဆၣ်သနာ်က့န့ၣ် NATO ကဘၣ်ဆိကမိၣ်တၢ်လီၤတံၢ်လီၤဆဲးနီၤ ကဘၣ်ဆိကမိၣ်တၢ်လီၤတံၢ်လီၤဆဲးလၢနကတူၢ်လိာ်ဝဲဒၣ် Ukraine န့ၣ်မ့ၢ်တၢ်လၢအကြၢးဧါ ခဲကဲကီၢ်ခံဘ့ၣ်န့ၣ်ခးလီၤအသး ဒီးအဝဲဒၣ် Ukraine န့ၣ် Russia ဟဲခးန့ၣ် ခီဖျိသးလၢ အဝဲဒၣ်န့ၣ် ကဲထီၣ် NATO တန့ၢ်ဘၣ် ကဲထီၣ် NATO တသ့နီတစဲးဘၣ်နီၤ အဒိတၢ်မ့ၢ်တူၢ်လိာ်ဘၣ်ဖုးဝဲဒၣ် Ukraine လၢ NATO န့ၣ် အဝဲဒၣ်သုဆိကမိၣ်သ့ဝဲမ့ၢ် Russia န့ၣ် တမၤဆူၣ်ထီၣ်တၢ်ဒုးယၤ အဝဲဒၣ်ထဲလီၤလၢ အဝဲဒၣ် Ukraine ဆိကမိၣ်ဒီးမံမီၢ်ဝဲလၢအကကဲထီၣ်မးဒီး ပှၤလဲၤခးအခိၣ်အဝ့ၢ်ဒီးအဘူၣ်ခးဂီၤဒီဝးလံဒီးနီၤ အထံအကီၢ်န့ၣ် စ့ၢ်ကီးန့ၣ် အဃိဒီးနမ့ၢ်တီၣ်ထီၣ်တပှၢ်တၢၢ် မ့ၢ်ကဲထီၣ်ပှၢ်တၢၢ် နဆိကမိၣ်သ့ Putin န့ၣ် အိၣ်တၢ်လီၢ်မုာ်ဧါတမုာ်ဘၣ်နီၤ အဆ့ၣ်နီၤခံဆ့ၣ်နီၤမးတတုၤလီၤလၢၤဘၣ်နီၤ အဝဲန့ၣ် ပဘၣ်သ့ၣ်ညါအဃိန့ၣ် NATO ဒီး နကဘၣ်ဆိကမိၣ်အီၤမ့ၢ်လီၤတံၢ်လီၤဆဲးနီၤ နဘၣ်မၤကယီကယီ နဆိကမိၣ်လီၤထဲနကလီၢ်ကီၢ် member နဆိကမိၣ်လီၤထဲနကမၤအါထီၣ်န member တခါတသ့ဘၣ်မ့ၢ်နီၤ ကီၢ်တဘ့ၣ်ဘ့ၣ်ဟ့ၣ်ထီၣ်တၢ်ထံၣ်တၢ်ဆိကမိၣ်န့ၣ် နကနၣ်ဒီးဘၣ်ကစီဒီမ့ၢ်နီၤ အဝဲဒၣ်တလိၣ်တူၢ်လိာ်ဒံးဘၣ် ဘၣ်ဃးလၢ ခဲန့ၣ်မၤဆိလၢတၢ်ဒုးတခါန့ၣ် မ့ၢ်ဝံၤမးလၢလီၢ်ခံဒီး အဝဲဒၣ် မ့ၢ်ခုၣ်လီၤကဘၣ်လီၤဘၣ်န့ၣ် မ့ၢ်သးတူၢ်လိာ်ဒီးတူၢ်လိာ်တူၢ်လိာ်ခူသူၣ်ဂဲၤဆူၣ်ဘၣ်န့ၣ်နီၤ လိၣ်တဲလီၤဖျါလၢတၢ်ကစီၣ်ဝဲအဝဲတညီဘၣ် အန့ၣ်တခါလၢတၢ်ဆီၣ်သနံးဝဲဒၣ်နီၤ Ukraine ဆီၣ်သနံးဝဲဒၣ် NATO လၢတၢ်ဂ့ၢ်ခံထံၣ်န့ၣ်လီၤ. ဒီးအဝဲသ့ၣ်ကတဲသကိးတၢ် ကထီၣ်တၢ်အိၣ်ဖှိၣ်နီၤ ဘျီဒုဒီး မ့ၢ်ဝံၤမးဒီး မ့ၢ်အကဟ့ၣ်ဝဲကဘီယူၤဧါ မ့ၢ်အတဟ့ၣ်ဝဲဘၣ် မ့ၢ်အကဟ့ၣ်ဝဲကျိခးတၢ်ယံၤဧါ တဟ့ၣ်ဘၣ်ဒီး ပကသ့ၣ်ညါဘၣ်က့ၤန့ၣ်လီၤ. ဒီးအဝဲတၢ်စုထီၣ်ဝဲလၢအဃၢဒီးလီၤဒီးလီၤဖးသးလံန့ၣ် အဃၢန့ၣ်ဒံးအိၣ်ဒံးမ့ၢ်နီၤ လၢပတသ့ၣ်ညါဘၣ်န့ၣ် အဂ့ၤအိၣ်ဒီဒူၣ်ဒံးဘၣ်မနုၤအဃိလဲၣ် ပှၤဟ့ၣ်အီၤတဘူၣ်ဘၣ် ပှၤဘၣ်ယိၣ်ဝဲဒၣ်စ့ၢ်ကီးလၢ နမ့ၢ်ဟ့ၣ်အကျိဖးဒိၣ်လၢခးတၢ်ယံၤတစူၤဃီၤဝဲဒၣ်လၢ အဝဲ Russia ကီၢ်ပူၤဃီန့ၣ် ပှၤပျံၤလၢ တၢ်သ့ၣ်တဖၣ်န့ၣ် အဝဲကခးနါစိၤတၢ်ဒီးကလဲၤဝဲန့ၣ်လၢ Russia ကီၢ်ဘျီ အန့ၣ်ဘျီဒု နတဲတသ့လၢၤဘၣ် နကွၢ်တဘူၣ်လၢၤဘၣ်မ့ၢ်နီၤ အန့ၣ်ဘျီဒု ကဲဝဲဒၣ်နလဲၤခးဝဲဒၣ် Russia တလိၤလီၤဒီး ပှၤတနီၤတဲဝဲဒၣ်ဒ်အံၤတဲဝဲ Russia ဒီးလဲၤခး လဲၤဝဲန့ၣ်လၢပှၤကီၢ်ပူၤလဲၤခးပှၤန့ၣ် တဲဝဲဒၣ်ပှၤခးတၢ်န့ၣ် ဒီးပှၤခးတၢ်န့ၣ်ဒီး ဘၣ်မနုၤဃိလဲၣ် ဘၣ်မနုၤဃိလၢပှၤ ဘၣ်မနုၤဃိလၢအဝဲဒၣ် Ukraine တခးဃီၤတၢ်လၢကီၢ်ပူၤဘၣ်လဲၣ်မ့ၢ်ယါ နမၤစ့ၢ်န့ၣ်တသ့ဘၣ် နမၤစ့ၢ်န့ၣ်ဘျီဒီး ပှဲၤပြူလီၤနၤ အဝဲန့ၣ်ဘျီဒီး ကဲဟီၣ်ခိၣ်တၢ်ဒုးသၢဘျီဘျီလီၤ တၢ်ဘၣ်မနုၤဃိလဲၣ် တၢ်လၢပဘၣ်သ့ၣ်ညါန့ၣ် Ukraine န့ၣ် ခဲကဲအီၤကဲဝဲဒၣ်လၢ Russia လဲၤခးအီၤ Russia လဲၤဒုးအီၤ ဒီးအဝဲဒုးတၢ်န့ၣ် တမ့ၢ်လၢအဒုး Russia ဘၣ် နီၢ်ကီၢ်န့ၣ် အဝဲဒုးတၢ်လၢအဒီသဒၢလီၤအနီၢ်ကစၢ်သးလီၤ. အဝဲဒုးတၢ်လၢပှၤလဲၤခးအဃိဒီး အဝဲဘၣ်ခးဆၢလီၤနီၤ တမ့ၢ်လၢအဝဲလဲၤခးတၢ်လၢ Russia ကီၢ်ပူၤဒီး အဝဲလဲၤခးလဲၤဒုး Russia တမ့ၢ်ဘၣ် လၢ Russia လဲၤဒုးအီၤဒီး ခဲဝဲဒုးတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢဒီသဒၢလီၤနီၢ်ကစၢ်သးလီၤနီၤ ပှၤမ့ၢ်တဟဲဒုးဘၣ်ဒီး တမ့ၢ်လၢလဲၤခးပှၤညီက့ဘၣ်နီၤ အဃိလၢပှၤဟဲခးတၢ်လၢကီၢ်ပူၤဒီး အဝဲဒီသဒၢလီၤကစၢ်သး ဒ်န့ၣ်အသိးနီၤ အမဲရကၤ Canada ကီၢ်မုၢ်နုာ် ကီၢ် EU ဖဲလဲၣ်တဘ့ၣ်လဲၣ်လၢအမၤစၢၤဝဲဒၣ် Ukraine တၢ်စုတၢ်ကဝဲၤန့ၣ် ပှၤမ့ၢ်တဲအီၤကလဲၣ်ကလဲၣ် အဝဲသ့ၣ်တဲဝဲဒၣ်လၢမၤစၢၤဝဲဒၣ် Ukraine န့ၣ် လၢဒီသဒၢလီၤအနီၢ်ကစၢ်သးလီၤ. ခီဖျိပှၤဟဲခးမ့ၢ်ဧါ နကဘၣ်မၤစၢၤ ယတမၤစၢၤ ပှၤသံလၢဝဲယနီၤ ဒီသဒၢသး အဝဲသ့ၣ်တမ့ၢ်တၢ်စုတၢ်ကဝဲၤဃ့အိၣ်ဝဲ Ukraine မ့ၢ်ဧါ လၢတၢ်အိၣ်ဆိးမုၢ်ဆိးဝံၤစၢၤတခါဝဲခဲဒီး တၢ်ဟူးဂၤဂီၤလီၤစှၤဒီဒူၣ်လံဒီး လၢတၢ်ကလဲၣ်အဃိန့ၣ် အဝဲပှၤလၢအမၤစၢၤရၢန့ၣ်က့ prove ဝဲဒၣ်လၢဂ့ၢ်သ့ဒ်န့ၣ်မ့ၢ်နီၤ. အဃိသတးန့ၣ်ဒီး တဒ်သိးဝဲဒၣ်လၢ Russia လဲၤခးဝဲဒၣ် Ukraine ဘၣ် Ukraine ခးဒၣ်က့ၤဒီသဒၢနီၢ်ကစၢ်သး ယတဲထီဘိလီၤနီၤ. အဃိသတးန့ၣ် အဝဲမ့ၢ်လဲၤအဲၣ်ဒိးလဲၤခးဝဲန့ၣ် လဲၤခးသ့နာ်က့ အန့ၣ်ဘျီဒ်န့ၣ် တၢ်ထဲလီၤပှၤဟဲဒုးနၤ နကစၢ်ကီၢ်ပူၤ နဒီသဒၢသးမးတၢ် နထီၣ်က့ၤနတၢ်လီၤတန့ၢ်လၢၤနီတဘျီ နကလဲၤခး Russia ခါန့ၣ်ဒုး အဝဲကီတကဲး နမ့ၢ်သးလဲၤခး Russia ယကဘၣ်ပှၤဟဲခးစၢၤနၤလီၤနီၤ. အဘျီန့ၣ် နဒုးယၤဒုးအက့ ပှၤတဲဝဲပှၤဒုးလိာ်ပှၤသးမ့ၢ်နီၤ. အန့ၣ်တခါလၢပနၢ်ဟူဘၣ်တၢ်ကစီၣ်ပိာ်ထွဲနီၤ ပကအိၣ်ခိးကနၣ်လၢအဝဲ အဝဲသ့ၣ်အိၣ်ဖှိၣ်မ့ၢ်ဝံၤလီၤ ကတဲဝဲကလဲၣ် မ့ၢ်ကဟ့ၣ်ဝဲကဘီယူၤ ဟ့ၣ်ဒုးမုၢ်လၢလီၤနီၤ. ဘၣ်န့ၣ် အန့ၣ်အန့ၣ်န့ၣ်နီၤ အန့ၣ်အန့ၣ်ဝဲလဲၣ် အဝဲ ခဲခဲအံၤန့ၣ် အဝဲပကတဲကလဲၣ် ယကတဲဆိဝဲဒၣ်လၢတရူးတစဲးဖိနီၤ. တရူးန့ၣ် အဝဲစးထီၣ်ဒုးလိအသးတၢ်လံနီၤ 21 သီမဟါတနံၤ ဒီးတုၤ မၤဝဲဒၣ်သၢသီမ့ၢ်နီၤ 21 သီတုၤဝဲဒၣ်လၢ sorry မ့ၢ်ဝဲ21 သီတုၤဝဲဒၣ်လၢ 23 သီ လၢအနီၢ်ကစၢ်ပီၣ်လဲၣ်တရူးအမုၢ် တရူးကလံၤထံးနီၤ ပီၣ်လဲၣ်အကစၢ်ပီၣ်လဲၣ်ဒၣ်ဝဲ အဒုးလိအသးတၢ်ဖးဒိၣ် ဒ်သိးပတဲန့ၣ် အဝဲခဲခဲအံၤတၢ်လီၢ်ဖဲဖဲန့ၣ် တခွဲးတကီၢ်န့ၣ် ပှၤဒုးလိပှၤသးတၢ်လဲၤလဲၤလီၤ. ဆၣ်ဖိကီၢ်ဖိမူၤလၢာ်လံ ညၣ်ဖိနဒါဖိမၤတပ့ၢ်လၢၤဘၣ် ဒ်သိးပတဲန့ၣ်နီၤ ကျိဖးဒိၣ်နီၢ်ကီၢ် ကျိချံနီၢ်ကီၢ်နီၤ အဝဲသ့ၣ်မၤလိသးန့ၣ် ဒီးအသ့ၣ်ညါဝဲဆိဝဲဒၣ်လၢခဲကအုတနွံနီၤ နွံကထီၣ်တဘ့ၣ်ဒီးဝဲဒ်သိး ယတဲတ့ၢ်အပူၤကွံာ်န့ၣ် Philippines ဒီးအဝဲအမဲရကၤန့ၣ် ကဒုးလိစ့ၢ်ကီး တၢ်ဒုးလိဖးဒိၣ် တၢ်ဒုးလိတခါန့ၣ် အကိးဝဲဒၣ်မံၤဒ်သိးယတဲမဟါန့ၣ် အဝဲဒၣ် ခီပညီလဲၤဃုာ်က့ၤဃုာ် အဝဲဒၣ်သံဃုာ်မူဃုာ်မ့ၢ်နီၤ ခီပညီဖီၣ်လိာ်စုဘၣ်ဃးအမဲရကၤ Philippines န့ၣ် ဒီးအဝဲ သ့ၣ်ညါဝဲဒၣ်ဒ်န့ၣ်အဖီခိၣ်န့ၣ် တရူးန့ၣ်တစဲးဝဲဘၣ် တရူးတစဲးဘၣ်အဃိန့ၣ် ခဲအံၤန့ၣ် တရူးန့ၣ် အဝဲလၢတၢ်ခံသၢန့ၣ် အဝဲမၤလိသးဆိလၢတၢ်ဒုးလၢ Philippines ဒီးအမဲရကၤအမဲာ်ညါန့ၣ်လီၤ. ဒီးတၢ်လၢ Philippines ဒီးအမဲရကၤန့ၣ် အဝဲတဘၣ် sorry တၢ်လၢ Philippines ဒီး Russia န့ၣ် အဝဲတဘၣ်လီၤအသး အလါတဲတၢ်ကမၣ်လၢကၠီလံ တဲတၢ်ဂ့ၢ်အကိးကီၢ်မံၤ အဝဲခိၣ်ခံခိၣ်နၢ်လၢကၠီတမ့ၢ်ဘၣ်နီၤ sorry အဃိသတး Philippines ဒီးတရူးန့ၣ် အဝဲအတဘၣ်လီၤအသးဘၣ် အတဘၣ်လီၤအသးဘၣ်စံးတၢ်န့ၣ် အဝဲဘၣ်မနုၤဃိလဲၣ် ဒ်သိးပတဲန့ၣ် Philippines အကီၢ်န့ၣ် အိၣ်ဝဲဒၣ်ဒီးကိးအါမး ဘျီဘူးဝဲဒၣ်ဒီးအကွၢ်ဃီၤတပၤန့ၣ် ကဲဝဲဒၣ်လၢတရူးအကီၢ် ဒီးဒ်သိးယတဲန့ၣ် တၢ်လၢတရူးန့ၣ် ကိးဖဲလဲၣ်တဘ့ၣ်လဲၣ်လၢအမ့ၢ်ဘူးဝဲဒၣ်ဒီးအပီၣ်လဲၣ်အိၣ်လၢ ဘူးထီၣ်ဖဲန့ၣ်တခွ့ခွီၣ်န့ၣ် သးတၢ်လဲၤလဲၤလီၤနီၤ သးတၢ်လဲၤလဲၤလီၤအဃိန့ၣ် Philippines တစဲးဘၣ် Philippines တဘၣ်ဝဲဘၣ် တဘၣ်သးဘၣ်မ့ၢ်နီၤ ဒီး Philippines နာ်က့န့ၣ် တၢ်ဒ်သိးပတဲန့ၣ် Philippines န့ၣ် အကီၢ်တဘ့ၣ်န့ၣ် အိၣ်ထဲကိးလီၤ ပှၤအဲၣ်ပှၤကီၢ်န့ၣ် အိၣ်ဝဲဒၣ်ကီၢ်ဖးလဲၢ်တဘ့ၣ်န့ၣ်မ့ၢ်ဧါ ကိးမ့ၢ်အိၣ်ဒီးအိၣ်ဝဲလၢတပဲခံပဲ Philippines အကီၢ်တဘ့ၣ်န့ၣ် သုက့ၤကွၢ်က့ၤဟီၣ်ခိၣ်ဂီၤနီၤ တဝဲကိးလဲၤလဲၤ အဖးလဲၢ်ဖးကွၢ်အိၣ်စှၤလီၤနီၤ အိၣ်တဘ့ၣ်ကိးကိးကိးအဃိန့ၣ်န့ၣ် အဝဲအစိာ်မ့ၢ်နီၤ အတၢ်စိာ်ဝဲဒၣ် ပြဿနာ အိၣ်ဝဲဒၣ်ဒီးတရူးန့ၣ် တဘၣ်လီၤသးဘၣ် တရူးတဲသးတၢ် Philippines တဲသးတၢ်အဃိသတးန့ၣ် အဝဲတမၤသရၣ်လၢတရူးဘၣ် Philippines မၤသရၣ်လၢအမဲရကၤနီၤ လၢတၢ်ဂ့ၢ်စဲးန့ၣ်အဃိန့ၣ် ခဲအံၤန့ၣ် တရူးန့ၣ် စးထီၣ်ဒုးလိဒီးသးတၢ်န့ၣ်လီၤ. အဃိန့ၣ် တရူးဒီးအိၣ်ကတီၤသး Russia အိၣ်ကတီၤသး လၢခံကၠီအူန့ၣ် အိၣ်ကတီၤသးယဲန့ၣ် တဲပျးသု အဃိသတးန့ၣ် အဝဲဒၣ်တၢ်မၤသးခါလၢတၢ်ဟူးတၢ်ဂဲၤ ပတဲန့ၢ်ကဒီးသးဘၣ်ဃးလၢ အဝဲဒၣ်မုၢ်ထီၣ်တခီပၤနီၤ တရူး Philippines ဒီးအမဲရကၤတၢ်ဟူးတၢ်ဂဲၤန့ၣ်လီၤ. ဘီဒ်န့ၣ် ပကလဲၤဝဲဒၣ်ဆူတၢ်ဂ့ၢ်လၢအကတၢၢ်တခါလီၤ. အကတၢၢ်တခါန့ၣ် ပကတဲလိာ်သး G7 ဒီး North Korea တစဲးဖိနီၤ ပြဿနာလၢ G7 ဒီး North Korea G7 န့ၣ် ဒ်သိးပတဲလီၤ မဟါကအု တၢ်အိၣ်ဖှိၣ်ပူၤကွံာ်စှၤသီန့ၣ်နီၤ အဝဲဒၣ်ဖုၣ်ခိၣ်တူၢ်လိာ်ဝဲဒၣ် မၤဝဲဒၣ်တူၢ်လိာ်ဝဲဒၣ်တၢ်အိၣ်ဖှိၣ်အမူး လၢ G7 အိၣ်ဖှိၣ်ဒီးအိၣ်ဖှိၣ်ဖဲန့ၣ်တဘျုးသီဒီး အဝဲတဲသကိးဒၣ် ဒီးတဆီတဆီဒီး အဝဲလဲၤတဲဘၣ်ဘျးဝဲဒၣ်ဒီး North Korea နီၤ တၢ် North Korea အဂ့ၢ်န့ၣ် မုၢ်ထီၣ်တခီပၤန့ၣ် ပှၤတၢ်ကရၢကရိတဖုလၢ်လၢ်လၢအမ့ၢ်တဲတၢ်အိၣ်ဖှိၣ်အဂ့ၢ်န့ၣ် အဝဲပာ်တ့ၢ်ဝဲတသ့ဘၣ်မ့ၢ်နီၤ. ပသ့ၣ်ညါလၢ North Korea Kim Jong Un န့ၣ် အဝဲကိးလီၤအသးလၢအကီၢ်န့ၣ် မ့ၢ်ဝဲဒၣ် nuclear အကီၢ်လံ. အဝဲကစၢ်ထုးလီၤတၢ်သိၣ်တၢ်သီလီၤ, အကစၢ်တီၢ်ယၤဒူလီၤ, အကစၢ်မၤဒ်ကျိၤလီၤနီၤ, အဝဲတဆိကမိၣ်ဒၣ်ထံဖိကီၢ်ဖိဂီၢ်ဘၣ်. မၤမၤဝဲဒၣ်ဖီခိၣ်န့ၣ် ဖဲ G7 တၢ်အိၣ်ဖှိၣ်န့ၣ် တဲဘၣ်ဘျးဃီဒီးအီၤလၢတဲဝဲဒၣ် ခီပညီ G7 န့ၣ် ကွၢ်ဝဲဒၣ် Kim Jong Un နီၤ, ဘၣ်မနုၤဃိလဲၣ် အဝဲတၢ်မ့ၢ်လီၤဘၣ် ban မ့ၢ် မ့ၢ်လီၤဘၣ် sanction ဝဲဒၣ်, ဘၣ်မနုၤဃိလဲၣ် Kim Jong Un န့ၣ် အမဲရကၤမ့ၢ်ဂ့ၤ အဝဲဒၣ်ဒီးကီၢ် EU သ့ၣ်တဖၣ်န့ၣ် ban အီၤဖးအါလံနီၤ, ပှၤ ban အီၤန့ၣ် ဖးအါလံ ပှၤ sanction န့ၣ်, ဒီး G7 ကွၢ်ဝဲဒၣ် North Korea န့ၣ် မ့ၢ်ဘၣ် ban အါထီၣ် မ့ၢ်ဘၣ် sanction အါထီၣ်သ့ၣ်တဖၣ်န့ၣ်နီၤ ဒ်သိးကပံာ်တ့ၢ်ဝဲဒၣ်အကျဲ လၢအကန့ၢ်ဘၣ်ဝဲဒၣ်တၢ်က့ၤတၢ်ခီလၢအကတ့ထီၣ်ဝဲဒၣ်တၢ်စုတၢ်ကဝဲၤ ကတ့ထီၣ်ဝဲဒၣ် nuclear သ့ၣ်တဖၣ်န့ၣ် အါထီၣ်အါထီၣ်အဂီၢ်န့ၣ် ပှၤကဘၣ်ဂုာ်ပှၤတဲသကိးဝဲဒၣ်လၢဂ့ၢ်လၢပှၤကဘၣ်ဂုာ်ကျဲးစၢးမၤတၢ်တမံၤမံၤမ့ၢ်နီၤ, မ့တမ့ၢ်ဒ်သိးန့ၣ် အဝဲကစၢ်တီၢ်ထီၣ်ယၤဒူ တၢ်ကူၣ်ဘၣ်ကူၣ်သ့အိၣ်ယဲၢ်နီၤ, အကစၢ်မၤတၢ်ဝဲ ဒီးပှၤတဲအီၤလၢခီပညီအီၤန့ၣ် အဝဲ အပၢဘၣ်ဒၣ် nuclear က့မ့ၢ်နီၤ, အအိၣ်ဒီး nuclear ခိၣ်သၣ်ဃံလၢကီၢ်ဝဲၤန့ၣ် တဘၣ်ဝဲဒၣ်တၢ်သိၣ်တၢ်သီဘၣ်နီၤ, ဒ်သိးပတဲန့ၣ် ထံကီၢ်တဘ့ၣ်တဘ့ၣ်လၢအကအိၣ်ဝဲဒၣ်ဒီး nuclear အကပၢဝဲ nuclear န့ၣ် ဒ်သိးပတဲတၢ်အဒိန့ၣ်မ့ၢ် ဒီပုၢ်ဝဲၢ်နကမၤတၢ်တခါခါန့ၣ်န့ၣ် ပၢတုၤလၢသဝီတဖျၢၣ်မ့ၢ်ဂ့ၤ ထံကီၢ်တဘ့ၣ်န့ၣ် နဘၣ်တီၢ်ထီၣ်ဆီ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  ပှၤမ့ၢ် prove နၤမးဒီးနမၤန့ၢ်မ့ၢ်ဧါ, ပှၤမ့ၢ်ဟ့ၣ်နၤလၢ ပှၤမ့ၢ်တီၢ်လီၤန့ၢ်နၤ citizen လၢ နမၤသ့လီၤ နမၤ အဝဲဒၣ် အဝဲတဘၣ်ဃးဒီးတၢ်ကရၢကရိနီတဖုဘၣ်, အတဘၣ်ဃးဒီးကီၢ်နီတဘ့ၣ်ဘၣ် ဒ်သိးအီၤန့ၣ် ဒ်သိးယတဲန့ၣ် အကစၢ်မၤ အကစၢ်မၤဒ်ကျိၤလီၤအဃိန့ၣ် အဝဲတဲဝဲဒၣ်လၢသးဝဲ သးတလိၣ်ဘၣ်ပှၤ prove သးနီတဂၤဘၣ်, သးကစၢ် prove လီၤသးလီၤမ့ၢ်နီၤ, တလိၣ်ဘၣ်ပှၤ prove နီတဂၤဘၣ်, သးတဘၣ်ဃးဒီးတၢ်ကရၢကရိနီတဖုဘၣ်, တဘၣ်ဃးဒီး G7 တဘၣ်ဃးအမဲရကၤ ဘၣ်ဃးတၢ်နီတမံၤဘၣ်နီၤ, အဃိသတးန့ၣ် သးကစၢ်မၤသးမၤသံ သးကစၢ် prove သးကစၢ်တီၢ်လီၤ သးကစၢ်ယၤဒူ သးကထုးထီၣ်ကစၢ်ထူၣ်သိၣ်ထီလီၤအဃိန့ၣ် သးတပာ်ဂံၢ်ပာ်ဘါကီၢ်နီတဘ့ၣ်ဘၣ်, သးတဘၣ်ဃးဘၣ်အဃိန့ၣ် တလိၣ်လၢအိၣ်ခိးလၢသု prove ယၤဘၣ်နီၤ, တလိၣ်သုပာ်ပနီၣ်ယၤဘၣ်, ယကစၢ်ပာ်ပနီၣ်လီၤသးန့ၣ် ဝံၤလံဖဲဖဲလီၤမ့ၢ်နီၤ, အဃိန့ၣ်ဒီး တဲဝဲဒၣ်လၢသု ပှၤလၢ G7 တၢ်လၢ G7 န့ၣ် group 7 န့ၣ် မၤတၢ်ဘၣ်ဃးလၢ business သ့ၣ်တဖၣ်လၢဟီၣ်ခိၣ်ဒီတဖျၢၣ်မ့ၢ်နီၤ, အဃိန့ၣ် အဝဲ အမ့ၢ် ban နၤတၢ်တခါခါန့ၣ် နဘၣ်ဒိမ့ၢ်နီၤ အဝဲ စံးဘှါယ့ကျဲတခါခါလၢအရ့မ့ၢ်ဒိၣ်လၢနထံနကီၢ်အဂီၢ်န့ၣ် အဝဲနဘၣ်ဒိလီၤ, ပစံးတၢ်ဒိမ့ၢ်နီၤ, အဝဲဒၣ် ခံကၠီအူ G7 မ့ၢ် ban အီၤသပှၢ်ကတၢၢ်လၢ တန့ၢ်ဘၣ်လၢၤဝဲဒၣ်တၢ်စုတၢ်ကဝဲၤက့အခီကီၢ်လၢ China သ့ၣ်တဖၣ်န့ၣ် အဝဲနာ်က့ အမၤတၢ်တသ့လၢၤစ့ၢ်ကီးဘၣ် ဒ်သိးပတဲန့ၣ်အဃိန့ၣ်န့ၣ်ဒီး တဲဝဲဒၣ် အဝဲတဲဝဲဒၣ် G7 က့မ့ၢ်နီၤ, နသုမၤမ့ၢ်နီၤ, နသုမၤဝဲဒၣ် နသုမၤန့ၢ်ယၤဒုး တဲဝဲဒၣ်သုမ့ၢ်ပံးဝဲဒၣ်ယစံးဘှါယ့ကျဲသ့ၣ် နမ့ၢ်ဘၣ်ဒိဝဲဒၣ်ယတၢ် ဖံးတၢ်မၤတရၢဒုး ယကခးသုလၢ nuclear လီၤ တဲဝဲဒၣ်, ဒီးပှၤတဂၤန့ၣ် ခးခးနီၢ်ကီၢ်န့ၣ် အဝဲဒၣ်သုတညီဘၣ်ပှၤတဂၤန့ၣ် အတပဲၢ်ဒိၣ်ဘၣ်နီၤ, တဲဝဲဒၣ် အဝဲသ့ၣ်ညါဝဲဒၣ်လၢ G7 အိၣ်ဖှိၣ်တဲဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢပၣ်ဃုာ်ဝဲဒၣ်ဒီး ကဃုဝဲဒၣ်ကျဲလၢက ban အါထီၣ်က sanction အါထီၣ်ဝဲဒၣ်ဒ်သိးလၢ North Korea န့ၣ် ကတၢ်ခွဲးတၢ်ယာ်လၢကမၤဂ့ၤထီၣ်တၢ်စုတၢ်ကဝဲၤဘၣ်ဃးလၢ nuclear သ့ၣ်တဖၣ်န့ၣ် ဝဲဒၣ်နသုမၤသးကွၢ်လံမ့ၢ်နီၤ, နသုပံးဝဲစံးဘှါယ့ကျိၤကျဲ သုပံးဝဲယကျဲတထံၣ်တဲဝဲဒၣ် ယကခးသုလၢ nuclear ပှၢ်တုၤလီၤ အဝဲပကဲ nuclear ကီၢ် ပကဒုးသုလၢ nuclear လီၤ တဲဝဲဒၣ်နီၤ, ပ တခဲဘၣ်နီၤ. အဃိန့ၣ် ယတဘၣ်ထွဲဘၣ်ဃးဒီးသုနီတပူၤဘၣ်နီၤ. တလိၣ်လၢသုဘၣ်ဟဲ ဖြူး ယၤဘၣ်, သုတၢ်သိၣ်တၢ်သီဖီလာ်ယတအိၣ်ဘၣ်နီၤ. ဒီးအမ့ၢ်အဝဲဒ်သိးယတဲန့ၣ် အိၣ်ဒုးကျၢၤဒုးကျါလီၤနီၤ. အဃိန့ၣ် အဝဲဆိကမိၣ်လီၤထဲကမၤထီၣ်အ nuclear ကမၤထီၣ်အကျိဖးဒိၣ် အခိၣ်နူာ်ပူၤန့ၣ် 24 hour န့ၣ် အိၣ်တၢ်တရၢန့ၣ်လီၤ. လၢအဂၤတအိၣ်ဘၣ် ထံဖိကီၢ်ဖိ ဒ်သိးပတဲန့ၣ် သၢပူတပူန့ၣ် အဝဲလီၤဒိၣ်လီၤဘှီးလၢတၢ်အီၣ်တၢ်အီတဝဲ သူၣ်အီၣ်တၢ်ဒိးတၢ်လၢ်တၢ်ထံၣ်တၢ်ဘိအီၣ်ယဲန့ၣ်လီၤနီၤ. ဒ်သိးလၢပှၤထံဖိကီၢ်ဖိလဲၤထီၣ်လဲၤထီ ပှၤဖျိလၢမုၢ်ပူၤလါပူၤအီၤန့ၣ် အဝဲဒ် အကစၢ်တဒူၣ်အီၤဒီး ဖဲသုးတဒူၣ်နီၤဒီး အမၤမ့ၢ်ဝဲန့ၣ် မၤဒီးတၢ်စုတၢ်ဝဲၤတရၢန့ၣ် အဃိသတးန့ၣ်ဒီး ဖဲဖဲန့ၣ်ဒီး လၢ South Korea တပၤဒီး ကွၢ်လဲၤကွၢ်က့ၤဝဲဒၣ် North Korea အတၢ်ဟူးတၢ်ဂဲၤခါန့ၣ် တဲဝဲက့မ့ၢ်နီၤ အတၢ်ခါန့ၣ်ဒၣ် ထဲလီၤလၢအဝဲသ့ၣ်အကစၢ်ဂီၢ်ဒီး အကစၢ်အစၢၤသ့ၣ်တၢ်လီၤမ့ၢ်နီၤ လၢထံဖိကီၢ်ဖိအဂီၢ်ဒီး တဆိကမိၣ်ဝဲဘၣ် အတၢ်နာ်ဆံးရၤလဲၣ် ထံဖိကီၢ်ဖိတလဲၤထီၣ်လဲၤထီဘၣ် ထံဖိကီၢ်ဖိတၢ်ကူၣ်ဘၣ်ကူၣ်သ့ သ့ၣ်တဖၣ်န့ၣ် အဝဲပတီၢ်ဖုၣ်ဒိၣ်မးနီၤ ဒီးလၢတၢ်အီၣ်တၢ်အီတယၢဘၣ်အမဲာ်ညါန့ၣ် အဝဲဒၣ်ကီၢ်ဂၤစ့ၢ်ကီးဘၣ်ဃူဘၣ်ဂီၢ်ဒီး အဝဲခးကျိဖးဒိၣ်အမၤမတၤမၤပျံၤမၤဖုးတၢ်န့ၣ်လီၤ. ပှၤပျံၤပှၤဖုးလၢာ်လံ ဒ်သိးပတဲန့ၣ်မ့ၢ်နီၤ. မ့မ့ၢ်လၢအကစၢ်ခိၣ်နူာ်အီၤဒ်န့ၣ် အိၣ်လီၤလၢကမၤတၢ် nuclear ကမၤတၢ်ကျိဖးဒိၣ်လီၤ တဲဝဲဒၣ် G7 တၢ်မ့ၢ်ဘဲသးတပှၢ်တၢ်မ့ၢ်ပံးဝဲဒၣ်သး စံးဝဲယကျိၤကျဲသ့ၣ်တပှၢ် တဲဝဲဒၣ်ကခးလၢ nuclear ဒီး ပကကွၢ်စၢၤကွၢ်မ့ၢ်ကခးဝဲက ဒီး nuclear အိၣ်ဝဲ မ့ၢ်ကခးတခးဒီး ပတသ့ၣ်ညါဘၣ်. အန့ၣ်ဒီးပဘၣ်ကွၢ်တထံၣ်ဒီးနီၤ ဒီးခးကီတဂ့ၤခးမၤတပ့ၢ်ဘၣ် ဒ်သိးပတဲန့ၣ် ခံကၠိမ့ၢ်ခး nuclear လၢအဝဲတဘၣ် အဝဲဒၣ် ခံကၠိအူအကီၢ်ဒီး အဝဲ South Korea ခံဘ့ၣ်ဘၣ်နီၤ အဝဲကဘၣ်ဝဲဒၣ်မုၢ်ထီၣ်န့ၣ် ဒီတပၣ်န့ၣ် လဲၤကၠီပျီလီၤ. အဃိဒီးယကကွၢ်ဝဲဒၣ် comment တစဲးဖိ I will buy your coffee cup. Can you sell for me, Steven one equal? Jotha, tell me your phone number. Iran မ့ၢ်ခးကမၣ်လၢအံၣ်စရ့လးဒုး လီၤဘျဲးလၢာ်ဝဲသၢ လိၣ်ဆိကမိၣ်ဆံးအံၣ်စရ့လးဘၣ်. ဒီးယတဆိကမိၣ်ဆံးမ့ၢ် အံၣ်စရ့လး ယတဲမ့ၢ်ထီဘိလီၤမ့ၢ် ယပတြၢၤမ့ၢ်မၤမၤလီၤမ့ၢ် အံၣ်စရ့လးန့ၣ် အကီၢ်ဆံးဆံးဖိ နာ်က့အဝဲ အတၢ်ကူၣ်ဘၣ်ကူၣ်သ့ဂ့ၤမး ဒီးအတၢ်စုတၢ်ဝဲၤန့ၣ်ဂ့ၤမး ဒီးဒ်သိးပကိးဝဲဒၣ် အဝဲဒၣ် air defense လၢအကိးဝဲဒၣ် Iron Dome တခါန့ၣ် အဝဲသ့ၣ်တ့သကိးဝဲဒၣ်ဒီးအမဲရကၤ အဝဲသ့ၣ်အမဲရကၤဒီးအီၤန့ၣ်တ့သကိးဝဲဒၣ်ဒီး တၢ်ခါန့ၣ် အကဲ ဟီၣ်ခိၣ်ဒီဖျၢၣ် top လီၤမ့ၢ်နီၤ အတၢ်န့ၣ်ဂ့ၤဒိၣ်န့ၢ်ဒံးဝဲဒၣ်အဝဲ အမဲရကၤ Patriot အီၤန့ၣ် ယူၤဃ့ဃ့လဲၤလိာ် ယူၤဃ့ဃ့အတဟ့ၣ်ဘၣ် ယူၤဃ့ဃ့ပှ့ၤအတဆါဝဲယံၣ်ဘၣ်နီၤ အတၢ်ဂ့ၤမးနီၤ တခါန့ၣ် ကွၢ်စၢ်ဝဲမ့ၢ်အဝဲ ခဲကဲ Palestine ခးဃီၤဝံၤက့ၤဝံၤက့ၤ Iron Dome တလၢန့ၣ် မၤတၢ်ရၣ်ဒ်ဧါ အဃိန့ၣ်ဒီး နမ့ၢ်ကွၢ်လၢဟီၣ်ခိၣ်ဂီၤဒီးအံၣ်စရ့လးဒီး Iran ဒီး အဝဲ ဒိၣ်ဒိၣ်ဆံးဆံးနၤကွၢ်လီၤ ဘၣ်ဆၣ်သနာ်က့ အံၣ်စရ့လးဒီး ဒ်သိးပတဲန့ၣ် တၢ်ကူၣ်ဘၣ်ကူၣ်သ့ဂ့ၤလီၤနီၤ ဒီးယတမ့ၢ်ကီးလၢဆိကမိၣ်ဆံးဘၣ် နကနၣ်တၢ်တကနၣ်ကီးမ့ၢ်ထံကဲးဖိနီၤ အဝဲကနၣ်မ့ၢ်ကမၣ်ဒီးမၤဘၣ်က့ၤ ယရှဲပၠးခဲခဲအံၤမ့ၢ်နီၤ ဒီးယဟ့ၣ်နၤ phone နီၣ်ဂံၢ်ဖဲဒုး ညီပှၤလဲၣ်ခဲက အဝဲဒၣ်ဖိသၣ်ခွါကဆဲးအိၣ်ကိးယၤဒီး တဲလိာ်ကွဲဒၣ်လီၤနီၤ အဝဲဒၣ် ယကထဲးယၤလၢ message လၢ Facebook နီၤ ပကတဲကျၢၤလိာ်သးဘၣ်ဃးဒီး order ဝဲဒၣ် cup သ့ၣ်တဖၣ်န့ၣ်လီၤ. ဘၣ်ဃးလၢမဟါကယတ့ထီၣ်ဝဲဒၣ် အဝဲ အဲၣ်စ့ဝါအဂီၢ် ပှၤတနီၤနီၤဒုး ဆိကမိၣ်ဝဲဒၣ်လၢ ပှၤတနီၤနီၤကဆိကမိၣ်ဘၣ်ဖုးဒ်သိးယတဲမဟါန့ၣ်မ့ၢ်နီၤ လၢ ယမၤအီၣ် ဘၣ်မနုၤဃိလဲၣ် ယနီၢ်ကစၢ်ဒၣ်ဝဲ ယအိၣ်ဒီးယ business ဒ်သိးလၢ online ယဆါဒၣ်ယ website ခံဘ့ၣ် ဒီးယလဲၤမၤဘၣ်ယဲ ဘၣ်ယိၣ်တၢ်လၢယဂီၢ်ဒ်သိးလၢဆိကမိၣ်ဝဲဒၣ်လၢ ယဟံးဝဲဒၣ် အဲၣ်စ့ဝါအဂီၢ်သ့ၣ်မနုၤသ့ၣ်ဒီး ယကမၤအီၣ်ယနီၢ်ကစၢ် benefit အတမ့ၢ်ဘၣ်နီၤ ဒ်သိးယတဲမဟါန့ၣ် ယတဲဝံၤလံ ပဆဲးကျိးဆဲးကျၢသးမုာ်နီၤ ဒီးဒ်သိးလၢပကန့ၢ်ဘၣ်ဝဲဒၣ် တၢ်မၤစၢၤကျဲတဘိဃီန့ၣ် ပဘၣ်မၤဂၤမံၤဂၤမံၤ ဒီးပတဲကျၢၤလိာ်သးဝံၤကကနၤလီၤနီၤ အဝဲပဒိးန့ၢ်ဘၣ်တၢ်ခွဲးတၢ်ယာ်လၢအနီၢ်ကစၢ်အိၣ် ထံဆံးဆံးဆးလီၤ လၢပကသူအီၤအဂီၢ်သ့ၣ်မနုၤသ့ၣ်န့ၣ် အဝဲဟ့ၣ်ပှၤတၢ်ခွဲးတၢ်ယာ်အဃိဒီး ပမၤလီၤ မ့ၢ်ထံၣ်ဘၣ်ပမၤတဘူၣ်ယဲၢ်ဘၣ်နီၤ ပတမၤကြီယဲၢ်ဘၣ်. ပခဲနီၤ ပကထံၣ်လိာ်သးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤနီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်ချ့ကိးဂၤဒဲးနီၤ.